Welcome to Karen Library Story Channel. ကဲ, ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်လၢကနၣ်တၢ်တဲပူတၢ်လၢပျၢၤသ့ၣ်နီၤ, တဟါအံၤန့ၣ် ပတိၢ်ထီၣ်သးဒီး Karen Library Story YouTube Channel လံနီၤ. တၢ်အဃိန့ၣ်ဒီး တဟါအံၤဒုးကဟဲတဲန့ၢ်သုဘၣ်ဃးလၢ တၢ်တဲပူအသီတဖျၢၣ်နီၤ. တၢ်တဲပူတဖျၢၣ်အံၤန့ၣ်န့ၣ် ကယုၢ်န့ၢ်ဝဲအခိၣ်တီလၢ မိၤဆိယိၤ, မိၤဆိယိၤဒီး တၢ်လီၢ်ဆူၣ်တၢ်လီၢ်ကိၤနီၤ. ကပၣ်ဃုာ်ဝဲဒၣ်ဒီးအဖိခွါကိးဝဲလၢ ဆၣ်အ့ၤခရၣ်အ့ၤအကိးတပံၤတကျါယံဘၣ်နီၤ. ဒီးအပုၢ်ဒ့ခွါဖါပျံၤနီၤ. အဃိန့ၣ် မိၤဆိဒုးပၣ်တဘျုးဂၤညါနီၤ တၢ်တဲတဖျၢၣ်အပူၤန့ၣ်, ဒီးတၢ်တဲတဖျၢၣ်အံၤဒုးဒီး မုာ်ဒီးမုာ်ယဲၢ် ထီဒီးထီက့ၤနီၤ. အဃိန့ၣ်ဒီး ပကပာ်လီၤဆိန့ၢ်သုလၢအကူးတၢမ့ၢ်နီၤ တဟါအံၤနီၤ ကတဲန့ၢ်သုအကူးတၢ. ဒီးမ့ၢ်ဘၣ်ဃးလၢ မိၤဆိဖါဒူအိၣ်တၢ်တဲတဖျၢၣ်န့ၣ် အကူးလွံၢ်န့ၣ်နီၤ မ့ၢ်ချုးတထံၣ်မးဒီးကတဲလီၤန့ၢ်သုနီၤ. တမ့ၢ်တမ့ၢ်အီၤန့ၣ် ပတမၤယံာ်မၤနီၢ်လိာ်သးဘၣ် ပကလဲၤလၢမိၤဆိယိၤအတၢ်တဲလီၤနီၤ. တၢ်တဲဝဲတဘျီ, တၢ်တဲတဘျီန့ၣ်န့ၣ် ဖဲပှၢ်ဒိၣ်ပှၢ်ယိာ်ကတီၢ်တတီၤန့ၣ်နီၤ တၢ်တဲဒၣ်တဝီဝဲဒၣ်တဖျၢၣ်, တဝီတဖျၢၣ်န့ၣ် မၤသးဒ်သိးဟံၣ်ခိၣ်ဒုးကအိၣ်ထီၣ်ဘးလၢ 20 ဘျဲၣ်ဘျဲၣ်ညါနီၤ. တၢ်တဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ်န့ၣ် ဖံးအီၣ်မၤအီၣ်လုၢ်အီၣ်သးသမူဒ်ပှၤကစၢၢ်ခိၣ်ဖိအသိးလီၤနီၤ. တနီၤနီၤဒုးဒီးဖဲးဃုဖဲးသံး, မ့မ့ၢ်လၢမိၤဆိဃုအီၣ်ဃးအီၣ်သ့ၣ်တဖၣ်န့ၣ်န့ၣ် တနီၤနီၤဒုးဒီးမၤအီၣ်လီၤကျိးဖိတစဲးတမှဲၤဒီး ဃုခးအီၣ်တၢ် ဒီးလဲၤဆါဝဲလၢတဝီလၢအဒိၣ်ထီၣ်တစဲးသ့ၣ်တဖၣ်န့ၣ်လီၤ. တဝီတဖျၢၣ်ဒုးမ့ၢ်တဲလၢ အိၣ်လၢပှၢ်ဒိၣ်လၢပှၢ်ယိာ်နာ်က့န့ၣ် ပှၤပကတဲဒ်မးလၢ ပှၤလဲၤဖျိးက့ၤဖျိး ပှၤလဲၤဘၣ်တီဒီး ပှၤလဲၤမံအိၣ်ဘှံးမံအိၣ်သါ ပှၤလဲၤတုၤပူၤဂၤပူၤဂၤက့နီၤ. ပှၤတၢ်တဲဒၣ်လၢ ဘၣ်ကဒီးလၢတၢ်စူၤလီၤကယီကယီက့ တၢ်စူၤလီၤသီယါန့ၣ်မ့ၢ်နီၤ တမ့ၢ်လၢတၢ်စူၤ ဘၣ်ဖဲတၢ်စူၤဖၢမုၢ်ဒုတဝၢ်ဒံးယ့ၣ်ဘၣ်. တၢ်စူၤပူၤကွဲးပူၤကွဲးဒီးဘၣ်တဂီၤန့ၣ်န့ၣ် ဖဲမုၢ်ဝါထီၣ်သူလ့ၤ သူလ့ၤအဆၢကတီၢ်န့ၣ်န့ၣ် မၤသးဒ်သိးလၢတဝီခိၣ်တဝီဃၢၤန့ၣ်မ့ၢ်နီၤ. ထိၣ်ဖိလံၣ်ဖိကိးထီကိးလီၤလၢ အံၤဘ့ၣ်လၢန့ၣ်ဘ့ၣ်ယ့ၣ် တဲဒၣ်ဖိန့ၣ် ပှၤတၢ်တဲဒၣ်ဖဲတဝီဃၢၤထံးန့ၣ်န့ၣ် မၤသးဒ်သိးပှၤဟဲထီၣ်ဝဲဒၣ်ခံဂၤသၢဂၤ ဖဲန့ၣ်နီၤ. ပၣ်ဝဲဒၣ်ဒီးမၤသးဒ်သိးသးပှၢ်ခါဆူၣ်ထီခိၣ်ဆူၣ်ထီတဂၤ ဒီးပၣ်ဃုာ်ဝဲဒၣ်စ့ၢ်ကီးဒီးမိၤဆိဖးဒိၣ်ဝဲန့ၣ်တဂၤ ဒီးအပျဲၢ်တဂၤနီၤ တၢ်ကိးဝဲဒၣ်လၢ မိၤဆိတၢ်တြီၤ မိၤဆိတဂၤအံၤန့ၣ် ဒီးဖုသးပှၢ်တဂၤန့ၣ် တၢ်ကိးလၢဖုခါဆူၣ်ဒီး အပျဲၢ်တဂၤဒီးအမံၤအသၣ်တအိၣ်ဘၣ်မ့ၢ်နီၤ. ဟဲဝဲန့ၣ်နီၤ ဟဲတုၤဝဲဖဲန့ၣ်ဘျီန့ၣ် ကဒီးကကိးဝဲဒၣ်န့ၣ် တၢ်တဲဒၣ်လၢ မိၤဆိယိၤ မိၤဆိယိၤန့ၣ် အိၣ်တဝီတဖျၢၣ်မ့ၢ်ယၤ ပှၤဖိသၣ်ဂဲၤလိာ်ကွဲဖဲတဝီခီၣ်ထံးဖဲန့ၣ်နီၤ. မိၤဆိယိၤန့ၣ်အိၣ်ဖဲန့ၣ် ဖု, အဝဲန့ၣ်အဟံၣ်န့ၣ်မ့ၢ်နီၤ ပှၤတ့ဟံၣ်ဖးဒိၣ်တဖျၢၣ်န့ၣ် အထူၣ်ထူၣ်ထူၣ်တပြံဘၣ်တဲဒၣ်. တၢ်ဘျုးလီၤတၢ်လံၤဧၢ, ဖုကလဲၤအိၣ်ကိးညီထံၣ်. ဖုခါဆူၣ်န့ၣ်နီၤ ဒီးမိၤဆိတၢ်တြီၤန့ၣ် ထီၣ်ဝဲဒၣ်လၢတဝီခၢၣ်သးဒီးကိးကၠိဝဲဒၣ်မိၤဆိယိၤန့ၣ်လီၤ. ဧၢ ဖိဒိၣ်, ဧၢ ဖိဒိၣ်ယိၤ. တဘျီန့ၣ် မိၤဆိယိၤကွၢ်လီၤတၢ်လံနၤဧၢ, ဒီးဖါတံၢ်ဒီးပလီၢ်လၢ ကပံၤကျါယါလီၤ နတၢ်အံၤတၢ်စူၤပၠးကရ့ကရ့မၤလံပူၤလံ. တဘျီန့ၣ် ဖုခါဆူၣ်သဲး မိၤဆိတၢ်တြီၤသ့ၣ်ဒီးအပျဲၢ်တဂၤန့ၣ် ထီၣ်ဝဲလၢဟံၣ်ပူၤန့ၣ် ဘၣ်တဘၣ်ဒီးနတသ့ၣ်ညါဖုဘၣ်နီၤ, ဖုန့ၣ်ဘၣ်ကိးလၢဖုခါဆူၣ်မ့ၢ်နီၤ, မိၤဆိတဂၤယ့ၣ်လီၤ. တၢ်အဃိန့ၣ်န့ၣ်နီၤ နကွၢ်တကွၢ်လၢနသုတဝီဆၢခိၣ်ဖဲပှၢ်တဘ့ၣ်ခံဘ့ၣ်အကတၢၢ်ဖဲန့ၣ်န့ၣ်, တၢ်တဲဒၣ်ပှၢ်အိၣ်ဖဲန့ၣ်တဘ့ၣ်နီၤ, ပှၢ်ကိးဝဲလၢတၢ်လီၤဆူၣ်တၢ်လီၤကိၤပှၢ်ဝဲန့ၣ်မ့ၢ်နီၤ. ဖုဆိကမိၣ်ဒီးကလဲၤအီၣ်ကွၢ်ထံၣ်ဧဲနီၤ, နမ့ၢ်လဲၤဆှၢနီၣ်ကွၢ်ဖုတတဲာ်တတီၤတကုာ်တကျီဧါ, လဲၤဖျိးကျီဒီးကကမၣ်ကဒီးနီၤ. ပှၤတဲဝဲလဲၤမ့ၢ်န့ၢ်ဖဲန့ၣ်ဒုး ဘၣ်ဒီဒုးထီၣ်အမတၤ ဒီးတၢ်ဟိတၢ်တရဲၣ်အအိၣ်ရၤမး, ဖုနီၤ မၤသးဒ်သိးလၢတၢ်တတီၤညါဒုးလဲၤက့ၤနၤတသ့တဝၢ်ဒံးယ့ၣ်ဘၣ်. နကွၢ်ဝဲလၢနဖိဒိၣ်မုၣ်န့ၣ် နကွၢ်လၢနန့ၣ် ဒၢမၤပူၤလိာ်ကိးနီၤ, တၢ်တဲလၢမိၤဆိယိၤအမါန့ၣ်မ့ၢ်နီၤ. မိၤဆိယိၤဒုးအဖိဒုးအိၣ်ပာ်တဂၤလံမ့ၢ်နီၤ, ကိးဝဲမံၤလၢဆၣ်အ့ၤဆၣ်အ့ၤန့ၣ်, တၢ်မ့ၢ်ဟီဒုးဒီးတအိၣ်လၢဟံၣ်ဘၣ်. တၢ်မ့ၢ်ဖိသၣ်ခွါဖိထီၣ်လံ ကအိၣ် 14, 15 လံနီၤ, ပှၤတနီၤနီၤအဖိဃုာ်ဒုး တဒုးယ့ၣ်ဘၣ်နီၤ, ကဲဒၣ်အဖိစၢ်မ့ၢ်နီၤ. တၢ်ဃိန့ၣ်န့ၣ် နဖိဒိၣ်မုၣ်ဒီးဒၢးပှၢ်ကဲဒီး မ့ၢ်ကအိၣ်ခဲအံၤခဲမုၢ်ဆ့ၣ်ပယၤတဘၣ်ဘၣ်. အဃိန့ၣ်ဒီးဟးသဒၣ်အီၤဒီးတဂ့ၤ, ဒီးက့ဘၣ်နီၤ ဘၣ်အိၣ်လၢခီၣ်ထံးယ့ၣ်မ့ၢ်အိၣ်ဖိ. ဒီးမ့ၢ်ဝဲယၤတၢ်အံၤဒီးကွၢ်ကၢ်ဒီးလံ, လဲၤတဘၣ်ဘၣ်ဒီးပှၤလဲၤတဘၣ်နီတဂၤယၤ, ပှၢ်ဖဲအမံၤဟူတၢ်လီၢ်ဆူၣ်တၢ်လီၢ်ကိၤဖဲန့ၣ်. ဒီးတမ့ၢ်ဘၣ်ဖါတံၢ်ဧၢ, တၢ်လီၢ်လၢပှၢ်လၢအဂုၤအဂၤဒီးတၢ်ဖိတၢ်လံၤကအိၣ်ဝဲဒၣ်တၢ်ဒီး နလဲၤပသ့လၢပှၢ်တဘ့ၣ်န့ၣ်ဒုး တၢ်အိၣ်သးတဂ့ၤဘၣ်နၤ. နဖုခါဆူၣ်တမ့ၢ်မိၤဆိကလီကလးယ့ၢ်ဘၣ်. ဒီးနကွၢ်နဃၢၤအံၤ နဝဲၢ်ခွါတၢ်တြီၤနီၤ, အံၤဝဲမိၤဆိတၢ်တြီၤဝဲန့ၣ် မိၤဆိဖးဒိၣ်ဒီးဂၤယ့ၢ်လီၤ. တၢ်အဃိန့ၣ်န့ၣ် တမံၤတမံၤဒီးပှၤလဲၤမ့ၢ်ဘၣ်တဂၤဂၤဒီး မၢကွၢ်ပှၤလဲၤဆှၢထံၣ် ပှၤတဲပှၢ်တၢ်လီၢ်ဆူၣ်တၢ်လီၢ်ကိးမံၤဃူညါန့ၣ်ဒုး မိၢ်သးလဲၤဒီးကွၢ်ကဲ, မ့ၢ်လဲၤထံၣ်ဆၣ်ဖိကီၢ်ဖိဒုးဘၣ်ဒီးကဘှါန့ၢ်တၢ်လီၢ်အဂုၤအဂၤ မၤသးပှၤတလဲၤအါဘၣ်ညါန့ၣ် ကနၣ်ကွၢ်ကဆိကမိၣ်ကွၢ်ကဲ မိၤဆိယိၤန့ၣ်တဲဆၢအီၤန့ၣ်, တပျၢ်ဖိလီၤန့ၣ်န့ၣ်နီၤ ပှၤ ကွၢ်ကၠိဝဲလံနၤဧၢနီၤ, အိ ဆၣ်အ့ၣ် ဖိခွါဒိၣ်, တဘျီန့ၣ် ဆၣ်အ့ၣ်န့ၣ် ဟဲက့ၤထီၣ်လံ, မဲာ်မူပျးမူပျ့ထးခိၣ်န့ၣ် ကဲပၠးလၢတၢ်ညၣ်, တဲဒၣ်တၢ်ညၣ်ဒီးအသွံၣ်ကဲကဲနီၤ, ဒီးဖျီ နလဲၤဒုးက့ၤတုၤဘျီ လဲၤကွၢ်က့ၤထုကွၢ်က့ၤတ့ၢ်ဒီးဘၣ်ဒီးယုၢ်တဒုခံဒုဟဲက့ၤကၣ်အီၤလၢ သးတံဘၣ်ဃးလၢ ဖါပျံၤအဟံၣ်ဖီလာ်ဖဲန့ၣ်ဒီးအဖိတဂၤခံဂၤန့ၣ် ဟဲက့ၤကၣ်အီၤအီၣ်ဘဲရၤပၢ်ဧၢ, နတံဖါပျံၤအိၣ်ဧါ, တဲတဘၣ်ဘၣ်ဒီးပၢ်, မုၢ်ကီၢ်ဒုး လိာ်ကွဲဖဲအဟံၣ်ဖီလာ်ဒုးတထံၣ်အီၤဘၣ်နၤ, ဒီးမုၢ်ဂၤန့ၣ် မ့ၢ်အလဲၤဃုအီၣ်ဃးအီၣ်ကဝဲၢ်အီၤလၢလီၤဧါ, ယတဘၣ်ဘၣ်, နလဲၤကွၢ်န့ၢ်ပၢ်ဒံး နမ့ၢ်အိၣ်န့ၣ် နတဲအီၤန့ၣ်နီၤ, မ့ၢ်ဟဲက့ၤလၢပၢ်ဟံၣ်လၢအံၤန့ၣ် ပၢ်တၢ်တဲအိၣ်ဒီးတကဲး. တဘျီန့ၣ်န့ၣ်နီၤ ပှၤဆၣ်အ့ၣ်န့ၣ် နခံဖှံလီၤလီၤမၢ်တကၠိဖိန့ၣ်, တၢ်တဲဘျီန့ၣ် ဘၣ်ဃးလၢဖုခါဆူၣ်ဒီးမိၤဆိတၢ်တြီၤဒီးအပျဲၢ်တဂၤန့ၣ်နီၤ, မိၤဆိယိၤန့ၣ်နီၤ ဖီအီၣ်တ့ၤအီၣ်ကဝီတၢ်ဖဲန့ၣ်န့ၣ်, မၤသံလီၤဝဲအဆီဖါကီၢ်တဘ့ၣ်နၤဧၢ, ဖီထီၣ်ဝဲပှၤ အူအူဟဲဟဲနီၤ ဒီးတၢ်နၢမူနၢဆှီပှၤ နီၢ်ဂီၤတပိၢ်မ့ၢ် ပသၢပကျၢၤအိၣ်ပှဲၤဟံၣ်ခီၣ်ထံးန့ၣ်န့ၣ် တဘျီန့ၣ်န့ၣ်နီၤ တုၤလၢအဝဲသ့ၣ်အီၣ်မ့ၤအီထံဘိကဝံၤတၢ်လီၤန့ၣ်နီၤ ပှၤဖါပျံၤန့ၣ် ကလုၢ်သီၣ်လံနၤဧၢနီၤ, ဖါပျံၤန့ၣ် တဲဒၣ်မိၤဆိယိၤအပုၢ်ဒ့ခွါမးနီၤ, ဒီပုၢ်ဝဲၢ်ခွါခံဂၤလီၤ. ဧၢ ကၠီဒိၣ်, အၢ ကၠီဒိၣ်, တမ့ၢ်ဘၣ်, နမၢဝဲဒၣ်ဖိဒိၣ်ခွါဆၣ်အ့ၣ်လဲၤကိးယၤမ့ၢ်တၢ်ဂ့ၢ်မနုၤကလဲၣ်. အဲ ပုၢ်ဒ့, ဟဲထီၣ်လံကၠီတဲ, ပှၤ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 ဟဲတတုၤဒ်သိးဆိလၢကလုၢ်ယၤလဲၣ်, တၢ်ဂ့ၢ်တၢ်ကျိၤကတဲနီၤတၢ်တမံၤ. လဲၤထီၣ်တဘျီန့ၣ် အကၠီန့ၣ်တဲနီၢ်န့ၣ်နီၤ စ့ပၠးအီၤတဆီတဆီန့ၣ်, အဝဲအံၤနီၤ နဖါတံၢ်မိၤဆိဖးဒိၣ်ခါဆူၣ်ဒီး အဝဲအံၤမိၤဆိတၢ်တြီၤနီၤ, အဝဲအံၤဒီးအပျဲၢ်တဂၤအံၤနီၤ, ကဲဃုအီၣ်ဃးအီၣ်ဒီးကလဲၤလၢတၢ်လီၢ်ဆူၣ်တၢ်လီၢ်ကိးဝဲန့ၣ်န့ၣ်, ဒီးတမ့ၢ်ဘၣ် နကဲတဝီတူၢ်က့သးပှၢ်ဒီး နတမၢပှၤလဲၤဘၣ်ဒီး နတၢ်အံၤပှၤတမှံၤကလဲၤဒီး နအဲၣ်ညီမ့ၢ်ဝဲလဲၣ်. တၢ်လၢမိၤဆိယိၤန့ၣ် တဝီသးပှၢ်ဒီးဂၤယ့ၢ်လီၤနီၤ. ပှၤမ့ၢ်ကနၣ်လၢဖုခါဆူၣ်တဲဒၣ်ဒုးဘၣ်ဒီးလဲၤယီၢ်ဝဲကန့ၢ်ကြီ ယၤတဘၣ်ဘၣ်. တမံၤတမံၤဒီးနီၤ, အဝဲဒၣ် ဖဲတဘူးတယံၤဖဲနုာ်မၤသးဒ်သိးပှၤလဲၤမၤသ့ၣ်ပှၤလဲၤကွၢ်ကဆီအိၣ်ယံၤမးနီၤ, ခီပညီန့ၣ် ဖဲတၢ်လီၢ်ဖဲန့ၣ် သ့ၣ်ဂ့ၤဝၣ်ဂ့ၤယံၤ မ့ၢ်သ့ၣ်ပဟံၣ်ဧါသ့ၣ်ဖှံဧါယၤတဘၣ်ဘၣ်. အဃိန့ၣ်နီၤ နမ့ၢ်လဲၤဒီးလဲၤပျးဒီးကွၢ် အဲၣ်နတံခါဆူၣ်ဒီး နဝဲၢ်ခွါတၢ်တြီၤအံၤန့ၣ် ဒီးအပျဲၢ်တဂၤန့ၣ် လဲၤပျးအီၤတၢ်လီၢ်တၢ်ကျဲဝဲန့ၣ်နီၤ, ဒီးအဝဲသ့ၣ်ကလဲၤဃုအီၣ်ဃးအီၣ်ဒၣ်ဝဲ, ယတဲအီၤန့ၣ် တၢ်လီၢ်လၢအဂုၤအဂၤဒီးတၢ်ဖိတၢ်လံၤအိၣ်လီၤ, နမိၣ်သးမၤလၢအဘှါ, အဃိန့ၣ်ဒီးကလဲၤဒၣ်ဝဲ, အဃိန့ၣ်ဒီးဖါပျံၤဒီးမၤတဘၣ်က့ဘၣ်နီၤ. ဝံထီၣ်ဝဲအထၢၣ်ဝံထီၣ်ဝဲအမီၤက့ၤကဒါလၢ အဒၢးတပျၢ်ဖိဒီးဟဲဖျီလံနီၤ, ဒီးတီပျိတခိၣ်တဲဒၣ်, ဒီးဘျါအ့ၣ်ဒီးပှၤသၣ်န့ၣ် ဒီးထၢၣ်ဒီးမီၤန့ၣ်န့ၣ် တဘျီန့ၣ်နီၤ တၢ်တဲဒၣ်လၢ မိၤဆိဖုခါဆူၣ်ဒီးတၢ်တြီၤဒီးအပျဲၢ်တဂၤန့ၣ်နီၤ, ပိာ်ထီၣ်လိာ်သးခံ ဒီးဖါပျံၤန့ၣ်လွံၢ်ဂၤန့ၣ် ထိထီၣ်အခိၣ်လၢ ပှၢ်ဒိၣ်ပှၢ်ယိာ်ဖဲတၢ်လီၢ်ဆူၣ်တၢ်လီၢ်ကိးတတီၤန့ၣ်လီၤ. အဝဲသ့ၣ်လဲၤထီၣ်လဲၤထီၣ်ဒီးခံကတၢၢ်ဝဲန့ၣ်နီၤ, တၢ်တဲအထွံၣ်တပၣ်ထိးတပၣ်အံၤဘၣ်နီၤ လဲၤထဲပှၤကညီလီၤ. ဒီးတၢ်ဆၢကတီၢ်လဲၤပူၤကွံာ်တသီခံသီန့ၣ် ဘၣ်တဂီၤန့ၣ်န့ၣ်နီၤ တၢ်တဲဒၣ်ပှၢ်မိၤဆိယိၤန့ၣ် အမါဟုပၢဆါထီၣ်နၤဧၢ, ကအံၣ်ကအဲၣ်ဝဲတဂၤန့ၣ်န့ၣ် လီၢ်မံခိၣ်န့ၣ် လၢဖးကပူၤကပၤန့ၣ်မးနီၤ. ပှၤဘၣ်မၤစၢၤနၤယဲလဲၣ်မုၢ်ပှၤ လဲၤကိးနညါဖံသးပှၢ်ဖံဂိစွဲ ပှၤလၢဒုးအိၣ်ဖျဲၣ်ပှၤဖိန့ၣ်န့ၣ် ပှၤမၤတပဲလၢပှၤဖုပှၢ်ဧၢ, ဒီးဟုဖၢတဖျၢၣ်အံၤဒီးဆါဒီးဆါက့ၤ သးဆူၣ်ဒီးထီၣ်လံက့ၤ. မိၤဆိယိၤန့ၣ် ကိးကၠိဝဲအဖိခွါနၤဧၢ, တဃူဘၣ်ဆၣ်အ့ၣ်တဂၤလဲၤကဒီးဖဲလဲၣ်. တဘျီန့ၣ် အဝဲထုးလီၤဝဲဒၣ်ဘၣ်ဃးလၢ တၢ်ထါတဘ့ၣ်နီၤ, မ့ၢ်ယၣ်ထါမ့ၢ်ဆ့ထါယၤတဘၣ်ဘၣ် ကလုာ်ကလၢၤထီၣ်ဝဲအသးန့ၣ် တၢ်စူၤပၠးကရဲးကရဲး ကၢထၢၣ်ဒီးခိၣ်ကုၢ်တဘ့ၣ်နီၤ စံၣ်လီၤဝဲလံခီဒ်န့ၣ်, ဆၣ်အ့ၣ် ဆၣ်အ့ၣ်ကိးဝဲကိးဝဲ, ဆၣ်အ့ၣ်န့ၣ်လၢ ဖါပျံၤဒီးဖါလၢ်န့ၣ် ပူၣ်လီၤဒီးမ့ၣ်အူ, ကၣ်အီၣ်ပၠးဒီးယုၢ်ဃဲဃဲနီၤ. ပှၢ်လဲၤလီၤဝဲလီၤန့ၣ် လဲၤကိးဝဲနဖံဂိစွဲတဘျီ, နမိၢ်လ့လ့ဟုပၢဆါလံဒီး တၢ်ကမၢနၤစုထံခီၣ်ထံးဒီးနလီၤမၢ်ညီမးမး. တဘျီန့ၣ် ဆၣ်အ့ၣ်န့ၣ် ပာ်တ့ၢ်ဝဲယုၢ်ကၣ်န့ၣ်, တမုၣ်တခွါစၢန့ၣ်န့ၣ် တၢ်တဲဒၣ်လၢဝဲဒၣ်န့ၣ် မၤအီၣ်မၤအီၣ်ကၣ်အီၣ်က့ၤဝဲဒၣ်ဖဲဆၣ်အ့ၤအလီၢ်န့ၣ်မ့ၢ်နီၤ. တတီၤဖိဒီးဆၣ်အ့ၤန့ၣ် လဲၤကိးဖံဂိၢ်ဆွဲဒီး ဖံဂိၢ်ဆွဲဟဲပၢၢ်ထီၣ်အံၤလီၤနၤ. တဘျီန့ၣ်ဟဲကံကံမၤမၤဝဲဒီးတၢ်တဲလၢ မိၤဆိယိၤန့ၣ် အဖိအိၣ်ဝဲလီၤ တၢ်တဲဒၣ် အိၣ်ပၠးလၢပိာ်မုၣ်ခံဂၤနီၤ တဃံးဘၣ်န့ၣ်မ့ၢ်နီၤ အမါဟုဖၢဖးဒိၣ်ယါန့ၣ်နီၤ. ဒီးတၢ်တဲဒၣ်လၢဆၣ်အ့ၤန့ၣ်န့ၣ်နီၤ ဘၣ်ဒ့ၣ်ထံဒ့ၣ်နိချီထံချီနိလၢအမိၢ်အဂီၢ်န့ၣ် မၤသးဒ်သိးအပုၢ်အိၣ်ဖျဲၣ်သီယါန့ၣ် ပှၤနကွၢ်ဒုးဒိၣ်ပိာ်ခွါဒုး ဖိသၣ်ခွါဖိထီၣ်လံနီၤ. တၢ်မ့ၢ်အီၤဒုးမၤလၢဖိသၣ်ကျါမ့ၢ်မၤလီၤပှၤအံၤနီၤ. ဘၣ်ဒီးဒိတဝီတဖျၢၣ်န့ၣ် ပှၤလၢဘၣ်ရ့ၣ်ဒီးတအိၣ်အါက့ၢ်ဘၣ် ယၤတဘၣ်ဘၣ်နီၤ. ဒီးတၢ်ဆၢကတီၢ်လဲၤပဝဲတပျၢ်ဖိန့ၣ်န့ၣ် တသီခံသီပူၤကွံာ်နၤဧၢ, ဘၣ်ဃးလၢဖါပျံၤအမါန့ၣ်ပၢၢ်ထီၣ်လံ, ဟဲပဒိၣ်ပဒ့ၣ်ကလၤထီၣ်လံနၤဧၢ. တမ့ၢ်ဘၣ်ဝဲၢ်ခွါဧၢ, နၤတဂၤအံၤဒီးတၢ်လီၤဆူၣ်တၢ်လီၤကိၤဒီးနသ့ၣ်ညါဒီးနလဲၤမၢလီၤလၢသးဝၤယၤလဲၣ်, နလဲၤမၢလီၤလၢနပုၢ်ဒ့ခွါဖါပျံၤယၤလဲၣ်. အဝဲဒုးသးအိၣ်ခိးတၢ်ဒီးသးကိၢ်သးဂီၤက့ၤ, နကွၢ်ဖိတစဲးနီၢ်ဆံးညါကၢ်က့ၤ, မၤမူမၤနီၢ်က့ၤအီၤ သးဝၤမ့ၢ်တဟဲက့ၤဘၣ်ဒုး အဃိန့ၣ်န့ၣ်ဒီး ပှၤဟဲပၢၢ်ထီၣ်ယါန့ၣ် အ့န့ၢ်ပူၤပှၢ်န့ၣ် တသီသီတသီသီလီၤန့ၣ်, မိၤဆိယိၤန့ၣ် တဲန့ၢ်ဝဲဒၣ်ဖိခွါန့ၣ် ကဲဆၣ်အ့ၤဧၢ, အဝဲဒုးနဘၣ်လီၤဒိၣ်ဒုးခိၣ်ပှဲၤသးအီၤ လီၤဖးတံၢ်ထီၣ်နသးလီၤ. ဂဲၤလိာ်ကွဲလၢဖိသၣ်ကျါမးဒုးအီၣ်ဘၣ်ဘၣ်ဘၣ်ဒဲး, ဝံထီၣ်ထၢၣ်ဝံထီၣ်မး ကဲပၢလီၤဟုဘ့ၣ်ဟုသးတၢ်လၢလိၣ်လၢလဲၣ်ဒီးအပၢ်တဲလီၤဝဲအီၤတမံၤကဲတမံၤကဲ. မိၤဆိယိၤန့ၣ်နီၤ တမ့ၢ်မိၤဆိကလီၤကလၤယ့ၢ်ဘၣ် တဝီသးပှၢ်ဖးဒိၣ်ဒီးဂၤယ့ၢ်လီၤ. တိၢ်လီၤဝဲဘျါအံၤပှၤသးနီၤ မၤဝဲလူၤချံ ဘၣ်ဃးလၢကျိတၢ်ဖိတၢ်လံၤနီၤ မၤဝဲခံခိၣ်, ကဒုးခးဝဲဖိခွါတခိၣ်ဒီးအီၤတခိၣ်မးနီၤ. တဘျီန့ၣ်န့ၣ် မုၢ်ဝါထီၣ်သူလ့ၤသူလ့ၤဒီး ပိာ်ထီၣ်လိာ်သးခံဒီးအဖိခွါဒီး ဖျီထီၣ်ဝဲဒၣ်လၢပှၢ်ပူၤလီၤ. လဲၤဝဲလၢဘၣ်ဃးလၢဖါပျံၤဒီး ဖုခါဆူၣ်ဒီးမိၤဆိတၢ်တြီၤသ့ၣ်အပျဲၢ်သ့ၣ်တဖၣ်န့ၣ် လဲၤဝဲအကျိၤန့ၣ် လဲၤလီၤ. တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုးလဲၤဝဲတုၤက့ၤနီၤ တၢ်မ့ၢ်တနုာ်လီၤလၢပှၢ်ဒိၣ်ပှၢ်ယိၤဝဲန့ၣ်အပူၤဒိၣ်ဒိၣ်ဘၣ် မၤဖဲအခိၣ်အဃၢၤန့ၣ် လဲၤဝဲလဲၤဝဲလဲၤဝဲတဲတၢ်ဖိလဲၤလၢကျဲန့ၣ် မၤသးထံၣ်ဝဲဒီးကဆီအ့ၣ်သ့ၣ်မတၤအ့ၣ်သ့ၣ်ယ့ၣ်နီၤ မၤသးသိးပှၤမၤသ့ၣ်မၤဝၣ်အိၣ်ယ့ၣ်မးနီၤ တၢ်လီၢ်တၢ်ကျဲဝဲန့ၣ် ဒီးတၢ်တဲဒၣ်လၢ ဒီဖိပၢ်ခံဂၤန့ၣ် လဲၤလၢကျဲဒီးမ့ၢ်သၣ်ဝံၤဒီးအီၣ်အီဝဲနီၤ ဃုအီၣ်ဃးအီၣ်ခးအီၣ်ကီး တၢ်ဖိလံၣ်ဖိညီ တၢ်လီၢ်တၢ်ကျဲဖဲန့ၣ်ဒုး မၤသးဒ်သိးလၢ ပှၤကူပှၤကညီတအါဒံးဒိၣ်ဒိၣ်အံၤဘၣ်ယါန့ၣ်နီၤ ဃုအီၣ်ခးအီၣ်ဝဲန့ၣ်န့ၣ် တၢ်တၢ်ယံာ်လီၤမးနီၤ. တဘျီန့ၣ် ခံဂၤန့ၣ် လဲၤဝဲလဲၤဝဲလဲၤဝဲဒီး တၢ်တဲဒၣ်လၢ ဘူးထီၣ်လၢပှၢ်ဒိၣ်ပှၢ်ယိၤ တၢ်ဆူၣ်တၢ်လီၢ်ဆူၣ်ကိၤဝဲန့ၣ်လံနီၤ တထံၣ်ဝဲဒၣ်ဘၣ်ဃးလၢ အဖါတံၢ်ဖါပျံၤမ့ၢ်ဂ့ၤ ဖုခါဆူၣ်မ့ၢ်ဂ့ၤ မိၤဆိတၢ်တြီၤဘၣ်နီၤ လီၤမၢ်ဒုးလီၤမၢ်လၢထီၣ်ဘးလၢတနွံလံနီၤ တၢ်တဲဒၣ်ဖိန့ၣ် အဝဲသ့ၣ်ဟဲဒၣ်ပှ့ၢ်လၢကျဲမးန့ၣ် ဘၣ်မံတ့ၢ်လၢကျဲပၠးဒံး. တဘျီန့ၣ်န့ၣ်နီၤ ဘၣ်လၢမိၤဆိယိၤန့ၣ် တဲန့ၢ်ဝဲအဖိခွါန့ၣ် ကဲဖိခွါဧၢ ဝဲဒီးပကနုာ်လီၤလၢ တၢ်လီၢ်ဆူၣ်တၢ်လီၢ်ကိၤလီၤ တၢ်လီၢ်ဝဲဒုးမံၤဟူမး လၢနဖုအိၣ်မူအိၣ်ဂဲၤဒ်လၢညါဒီးတဲပၠးနၤဘျီဘျီယ့ၣ် နဖိသၣ်ခါန့ၣ် အဃိန့ၣ် ပလီၢ်ပဒီသးအီၤဖိခွါဧၢ တၢ်စူၤလီၤသီဝဲယဲနကွၢ်ကွၢ်ထံ ကွၢ်လၢမဲာ်ညါတဖျါဒိၣ်ဒိၣ်ဘၣ် ဟးဒီးပၢ်မ့ၢ်ဘူးအီၤ မၤသးဒ်သိးတၢ်လီၢ်ပှၢ်ဖးဒိၣ်တဘ့ၣ်နီၤ ကွၢ်ကၠိန့ၣ် ပှၢ်ကစၢၢ်ညါန့ၣ် အိၣ်မးတဘျုးဖျၢၣ်နီၤ ထံကျိမ့ၢ်ထံကျိဒိၣ်အိၣ်အဆံးအီၣ်ယၤတဘၣ်ဘၣ် ယွၤသီၣ်မးဝးဝးတကးဒံးဘၣ်န့ၣ် တၢ်စူၤလီၤသီနာ်က့န့ၣ် ဖဲပှၢ်ဖးဒိၣ်တဘ့ၣ်န့ၣ် မူခိၣ်စူၤလီၤဖျးဝဲဒၣ်န့ၣ် တလီၤဆီ တၢ်စူၤတီၢ်မုၢ်ဘၣ်လၢတပီတကူ တပီတကူဝဲလဲၣ်နီၤ အဝဲဒၣ်တဘၣ်လၢ ပတဲန့ၣ်မးလၢအခိၣ်လၢနွံလၢအဃိဘၣ်နီၤ အဃိန့ၣ်န့ၣ် တၢ်တဲဒၣ်လၢ တၢ်လၢပှၢ်တဘ့ၣ်အပူၤန့ၣ် တၢ်စူၤမးစူၤ စူၤမးစူၤနီၤ မ့ၢ်တနုာ်လီၤလၢအပူၤဘၣ်န့ၣ် တၢ်တစူၤထဲန့ၣ်ဒံးဘၣ် ပှၤကွၢ်ကၠိဝဲန့ၣ် သ့လၢဝဲလၢလါဟ့သံကစဲးနီၤ တဘျီန့ၣ် ဒီဖိပၢ်ခံဂၤန့ၣ် ထိလီၤခိၣ်ဖဲပှၢ်ဒိၣ်ပှၢ်ယိၤတဘ့ၣ်န့ၣ်လီၤနီၤ ဘၣ်ဖဲလၢမုၢ်ဝါထီၣ်သူလ့သူလ့ယါန့ၣ် ဘၣ်ဟးပိာ်လိာ်သးခံဘိးဘူးလီၤနၤ ပကၠီထံလီၤဝဲလၢကပၤပူၤပၤ ပူၤပၤပူၤပၤ တဘျီန့ၣ် လဲၤဝဲလဲၤဝဲလဲၤဝဲနုာ်လီၤဝဲတပျၢ်ဖိလၢ သ့ၣ်ဖးဒိၣ်ကျါမး သ့လၢဝဲလၢထီၣ်မဲထီၣ်ဂ့ၤမး တုၤဝဲဒၣ်ဘၣ်ဃးလၢ ထံကလီးထံကမျၢၢ်အမ့ၢ်နိၣ်ဖိဧါနီၤ တတီၤအံၤ တဲဒၣ်ပိၢ်န့ၣ်န့ၣ် ပှၤကွၢ်လၢမဲာ်ညါဒီးထံပံၤပာ်ဘၣ်အၢ ကွၢ်လၢကပၤဒီးပံၤပာ်ဘၣ်အၢန့ၣ် တၢ်တဲဒၣ်လၢဆၣ်အ့ၤန့ၣ် ကိးဝဲအပၢ်န့ၣ် ဟၢပၢ် ဟၢပၢ် နကွၢ်ကွၢ်လၢန့ၣ်ဒံး ကွၢ်မနုၤလဲၣ် အပၢ်န့ၣ် ဘၣ်မၤဖုၣ်လီၤဝဲသးနီၤ တၢ်နီၢ်ဖးဒိၣ်ဖးထီထီဂၤယ့ၣ် မၤဖုၣ်လီၤဝဲသးကွၢ်ဝဲန့ၣ် အၢ ထီတဂီၢ်တစှၤဘၣ်နီၤ ထီတံၢ်ယၤထီမံၤယၤမ့ၢ်နီၤ ပြံဘၣ် တဒုတဒုတဒုန့ၣ် အီၣ်ဝဲဒၣ်ဘၣ်ဃးလၢ တၢ်ဒိးတၢ်လၣ်မ့ၢ်ဘီၣ်ဖဲန့ၣ်မ့ၢ်နီၤ ဖဲသ့ၣ်ခီၣ်ထံးဝၣ်ခီၣ်ဘိခီၣ်ထံးဖဲန့ၣ်န့ၣ် ကြိးကြးကြိးကြးတဂီၢ်န့ၣ်န့ၣ် တဘျီညါန့ၣ်န့ၣ်န့ၣ် မိၤဆိယိၤန့ၣ်နီၤ တဲန့ၢ်ဝဲအဖိခွါန့ၣ် ပှၤ အဝဲဒၣ်ဘၣ်စ့တဒုဒုလီၤ. အဃိန့ၣ် ဟံးဘၣ်တၢ်လီၢ်ဖိခွါဧၢ, မၤလုၢ်ပၢ်လီၢ်ခံန့ၣ် လၢသ့ၣ်ခီၣ်ထံးလံလံ. အဃိန့ၣ် ပကခးလီၤ ပကဘၣ်လဲၤဒုးပှဲၤနံၤပှဲၤသီယၤတဘၣ်ဘၣ် ပကခး ဒီးမ့ၢ်ဘၣ်ပူၤဒီး မ့ၢ်န့ၢ်ပူၤဒီး ပကကးဃံအီၣ်ဒီး ပကဝံအီၣ်ကီးလၢလိၣ်လၢန့ၣ်လိၣ်. ဖဲပညိၣ်ဝဲအကျိဂၤန့ၣ်န့ၣ် ဘၣ်ဘၣ်န့ၣ် ကျိကပိၢ်ထီၣ်လီၤ ကခွဲးလီၤလီၤန့ၣ်န့ၣ် အဖိခွါန့ၣ်တဲအီၤန့ၣ် ပၢ် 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 ပၢ်, အဖိခွါယူၢ်ထုးဝဲအစုန့ၣ် ခးတဂ့ၤ ခးတဂ့ၤ, ခးတဂ့ၤဘၣ်လီၤ, ဆါအ့ၣ် ခးတဂ့ၤဘၣ်လဲၣ်. ကွၢ်လၢန့ၣ်န့ၣ် ကွၢ်ကၠိဝဲဖဲဖဲ တဘူးတယံၤဒီးထီတဂီၢ်န့ၣ်နီၤ ထံၣ်ဝဲလၢ ဖါပျံဒီး ဖုခါဆူၣ်သ့ၣ်ဒီးမိၤဆိတၢ်တြီၤဒီးအပျဲၢ်တဂၤန့ၣ်မ့ၢ်နီၤ ညိၣ်ထီၣ်ဝဲအစု ဒ်သိးသဲတဂ့ၤမ့ၢ်နီၤ. အီၣ်အီၣ် ဘၣ်တဘၣ်နဖါတံၢ်ဒိးထီဧါသ့ ကွၢ်ကၠူၣ်ဝါဒံး, မၤသးမုၢ်ဝါထီၣ်ဂ့ၤဂ့ၤတဂ့ၤဂ့ၤဒီး တၢ်ကသွံကဖးယါန့ၣ်နီၤ ထီတဂီၢ်တထံၣ်ဝဲသ့ၣ်ဘၣ်. တပျၢ်ဖိန့ၣ် ဖုခါဆူၣ်န့ၣ် ကျီဝဲဒၣ်ဘၣ်လၢပျံၤန့ၣ်မ့ၢ်နီၤ ပျံၤမုၢ်အပျံၤယၤမ့ၢ်နီၤ. ထူၣ်ဘျီန့ၣ်နီၤ တၢ်တဲဒၣ်မ့ၢ်အပျံၤသ့ၣ်တဖၣ်န့ၣ် ဖီၣ်ကၢဝဲဒၣ်ဘၣ်လၢထီတဂီၢ်န့ၣ်မ့ၢ်နီၤ လီၤတဲာ်လၢသ့ၣ်ခံတနီၤ ဟဲထီၣ်လၢဟီၣ်ခိၣ်ဖးလၢ်သ့ၣ်လၢဝၣ်လၢကျါတနီၤန့ၣ် ကဲတံၢ်သးတသ့ထူၣ်န့ၣ်နီၤ ထီတဂီၢ်န့ၣ် စံၣ်ပူၤက့ၤဝဲလၢအံၤဒုလၢန့ၣ်လီၤ. အါတက့ၢ်လၢဘျးထီတီၢ်ဖဲန့ၣ်ဒီးဖိဧါဒီးမိၢ်ဧါဒီးဂီၢ်ဖဲန့ၣ်န့ၣ် စံၣ်ကွဲစံၣ်ကွါသီၣ်ကွံာ်သီၣ်ကွၢ်ကလၢ် ပှၢ်တဘျီန့ၣ်န့ၣ်နီၤ ဖုခါဆူၣ်န့ၣ်န့ၣ် ဆဲးသံ ဖိသ့ၣ်လံၤသ့ၣ်ဧၢ တီတီကဲပျဲၢ်ဧၢ တီသံ တဘျီန့ၣ် ဝၢ်လီၤဆဲးဝဲဒီးဘီနၤဧၢ, ဆဲးဒီးဘီ ခးတံၢ်ဝဲ ခးတံၢ်ဝဲလဲၣ် တမၤပိၢ်ကျိဘၣ်နီၤ, ဆဲးဒီးဘီ ဆဲးဒီးဘီ ဆဲးဝဲဒီး ကျီပာ်ဝဲသ့ၣ်ဝၣ်လၢအကၠိကၠိအံၤနီၤ မၤသံဝဲဒီးအဆံးယၤအဒိၣ်အလၢအကၠီ မိၤဆိယိၤန့ၣ် ကွၢ်ဝဲဒ်ဘျီန့ၣ် အီပီ ကိာ်ပူၤအီ ဒီးဖါတံၢ်ဖုခါဆူၣ် နတၢ်အံၤဒီးအဖိဒံဒီးအဖိသၣ်ပြ့ကဒံပြီကဒီးမၤသံလၢာ်ညီယါလီၤ. ဖိဒိၣ် လဲၤကမၤစၢၤလၢနတံၢ်ဟီ တွံၢ်လီၤလၢထံကမျၢၢ်ကပၤလၢန့ၣ် သ့ဃံၣ်သ့ဃၢၤ ပှၢ်နသုတၢ်ဒီးကမၣ်လံဧါသၢ ဖိဒိၣ် တဲဒၣ်ယၤန့ၣ် ဖါတံၢ်ကစဲးပနၤလၢကက တဘျီန့ၣ် တွံၢ်လီၤတကိးဝဲနၤဧၢ, တွံၢ်လီၤတဘျီန့ၣ်န့ၣ်နီၤ တၢ်တဲဒၣ်လၢသ့ဃံၣ်သ့ဃၢၤဒီလီၤကါလီၤနၤဧၢ, အပျဲၢ်တဂၤနာ်က့ခံဖှံမးက့ လဲၤကျီဝဲသ့ၣ်ကျီဝဲဝၣ်န့ၣ် တ့ထီၣ်ဝဲဃ့န့ၣ်လၢကသၣ်အဃ့ဝဲတၢ်ဖံးတၢ်ညၣ်နၤဧၢ, ပှၤဝဲဒုး ဝံလွံၢ်ဂၤက့ဂၤအံၤဒုးဝံဘျဲၣ်နီၤ တဲဒၣ်ပိၢ်န့ၣ်န့ၣ် တဘျီန့ၣ်န့ၣ် ဖုခါဆူၣ်န့ၣ် ဖဲမၤတၢ်ဖံးတၢ်ဝံၤကဲဒီးတၢ်သွံၣ်တၢ်သွဲဒီး သ့ဃၢၤပျၢ်ဂ့ၤမဲာ်ပျၢ်ဂ့ၤနၤနီၤ သ့စုသ့ခီၣ်ဂၤန့ၣ် တဲန့ၢ်ဝဲန့ၣ် ကဲဖိဒိၣ်မိၤဆိယိၤဧၢနီၤ နကဲတဝီသးပှၢ်မိၤဆိလၢတၢ်လဲၤခီဖျိအိၣ်ဒီး တၢ်ကွၢ်နၤဒုးနအိၣ်တၢ်သူၣ်ကညီၤသးကညီၤလီၤ. နဖုခါဆူၣ်အံၤ တမ့ၢ်ယၤန့ၣ်ဒုးတမ့ၢ်က့ဘၣ်နီၤ ကန့ၣ်ယ့ၢ်လီၤ. ဘၣ်ဆၣ်သနာ်က့ထီတဂီၢ်န့ၣ် တုၤနမၤန့ၢ်လီၤန့ၣ် အဖိတစွဲနကပျၢ်က့ၤအီၤယၤန့ၣ်ဒီး ကသၣ်ဝံၤလီၤဒိ ဃုမိၢ်ဃုပၢ်တဘၣ်ဘၣ် ပှၢ်တဘ့ၣ်အံၤဒီးနကွၢ်ဒီး အိၣ်ဒီးဘီၣ်သိၣ်တၢ်ကဝဲၤဘီၣ်သိၣ်ဝံနၤအိၣ်က့ နပျၢ်အီၤကဲန့ၣ် ကသံနၤန့ၣ်ဒီးနဆဲးသံအီၤဒံး နဘၣ်မ့ၢ်ပာ်မူအီၤ နဘၣ်ပာ်မူအီၤခဲလၢာ်လီၤ. နမ့ၢ်မၤသံဒီးနဘၣ်မၤသံဒီဒူၣ်လီၤ. တဘျီန့ၣ် မိၤဆိယိၤန့ၣ် တၢ်ကတဲအါထီၣ်တၢ်နာ်က့ ဆိကမိၣ်ထံက့ၤဝဲဒီးမ့ၢ်ယ့ၢ်နီၤ မ့ၢ်တမၤသံဒီးထီဖိတစွဲခဲလၢာ်ဘၣ်ဒီးနီၤ မ့ၢ်ပျၢ်ယၤန့ၣ်ဒီး မ့ၢ်ဘီၣ်သိၣ်မ့ၢ်ချုးအီၤဒီးကနၣ်န့ၢ်ဒံးအလီၢ်ဒံး. အဃိန့ၣ် မိၤဆိယိၤတတဲအပိၢ်အလၢၤက့ဘၣ်နီၤ ဖီထီၣ်က့ၤဝဲဖဲန့ၣ်တကပၤဧါ ခံကပၤဧါ ကၢ်မံအအီၣ်ဝဲဧါနီၤ ဆိကမိၣ်ဒုဒီးတဟးဃီဃီလီၤနီၤ ပကဟးထီၣ်က့ၤဖဲပှၢ်တဘ့ၣ်အချၢလီၤ. တဲဒၣ်ပိၢ်န့ၣ် မၤသးပှၢ်တဘ့ၣ်ဒီးပမံတနၤခံနၤလံ ဒီးဘၣ်လဲၤခီဖျိတၢ်ဒီး မၤသးညါသူဃဲထီၣ်တစဲးတမှဲက့နီၤ တဘျီန့ၣ် ဖါပျံၤဒုးပှၤဂ့ၤဂုာ်ခိၣ်လီၤနီၤ ဘၣ်ဒီးဟဲခီဖျိဝဲဒီး ဖုခါဆူၣ်အံၤကၠီၣ်ထံထီၣ်သးလံ တဘျီန့ၣ်နီၤ ကကၢ်ဝဲတုၤလၢအတၢ်မံဃ့ထီၣ်မံဃးထီၣ်ယါန့ၣ်မ့ၢ်နီၤ ပတဲန့ၣ်မးလၢက့ၤဝံဝဲဒီးသုတနၢနၢပူၤတဂ့ၤ တဘျီန့ၣ် ကၢ်ဝဲဒုးဝံၤဒုးဝံၤထီၣ်တနီၤလံနီၤ ဖဲတဘူးတယံၤတဘူးတယံၤဒီးအဝဲသ့ၣ်န့ၣ် မၤသးသိးပှၤဟဲက့ၤစံၣ်သီၣ်ဝဲတဂၤနၤဧၢ, စံၣ်ဝဲန့ၣ်န့ၣ် တဲဒၣ်အပိၢ်န့ၣ် ပှၤဘၣ်ဒိဘၣ်ထံးဟဲက့ၤစံၣ်လၢပှၢ်ယီၤတကပၤ, စံၣ်ဝဲန့ၣ် ဘၣ်ဒိဒီးဘၣ်ထံးဒီးသွံၣ်လီၤဒီးပီယုၢ် မၤစၢၤက့ၤ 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 မၤစၢၤက့ၤ. မိၤဆိယိၤတဲဒၣ် ဟၢ ဖုခါဆူၣ် အဝဲနခ့နပှၤပှၤလၢပိာ်သုခံဂၤမ့ၢ်ဝဲလဲၣ် တမ့ၢ်ဘၣ် ဟ့ၣ် ပာ်လီၤနကျိမၤနၢ်ကၠူန့ၣ်တဂ့ၤ မိၤဆိယိၤအီၤဒုဒီးပညိၣ်ဝဲကျိမ့ၢ်နီၤ, ဆိကမိၣ်ကြီဝဲလၢဘၣ်လၢတၢ်တရဲတခါနီၤ ပှၢ်တဘ့ၣ်အံၤဒီးတနာ်ဝဲဒိၣ်ဒိၣ်အံၤဘၣ်. ဟဲက့ၤန့ၣ်န့ၣ်နီၤ မၤသးဒ်သိးထံၣ်ဘူးဝဲနၤဧၢ ပှၤဟဲက့ၤတဂၤန့ၣ်, ဖဲလီၤ, ပုၢ်ဒ့ ဘၣ်လၢပုၢ်ဒ့ကဆီကွၢ်အီၤဒီးဖဲလီၤ, နကဆီမး, ပှၤမၤစၢၤက့ၤ ဝဲကွၢ်မိၤဆိယိၤဧၢ, လ့လ့သးကဆီဒုးမ့ၢ်မူဒံးအသံဒီးယၤတဘၣ်ဘၣ်, လဲၤလူၤစၢၤတိစၢၤဒံး, ပှ့ၤဒီးကဆီဒီးယူသ့ၣ်ဒီးနီၤ ပှ့ၤဘီၣ်သိၣ်တဂီၢ်မ့ၢ်အိၣ်ဖဲလဲၣ် တဲတဘၣ်ဘၣ်, ဖုထီၣ်မးလၢကဆီခိၣ်တဒုလၢကဆီဖီလာ်တဒုခံဒုန့ၣ်, ပှၤလၢဖုလီၤန့ၢ်ဆူၣ်ဒီးက့ၤ နၢ်ကံၣ်နၢ်ကိၤနကွၢ်လၢသးစုအံၤန့ၣ် ဘီၣ်သိၣ်ဖီအ့ၣ်ဧါန့ၣ်, လၢအစုအစ့ၣ်တကပၤန့ၣ် သွံၣ်လီၤပှီၤယူၤဝဲနီၤ. လၢအခီၣ်ဒ့မးန့ၣ် ဘၣ်ကွံာ်ဘၣ်ကွါဝဲဒၣ်ဒီး တၢ်ဆူၣ်တၢ်မဲာ်န့ၣ် ဘၣ်ဒိဘၣ်ထံးယဲနီၤ. တဘျီန့ၣ်ဘၣ်ဃးလၢဖုခါဆူၣ်န့ၣ်နီၤ တဲန့ၢ်ဝဲန့ၣ်န့ၣ် ကဲပျဲၢ်ဧၢ, ဖိဒိၣ်တၢ်တြီၤဧၢ, သုခံဂၤန့ၣ် လဲၤအိၣ်ခိးဝဲတၢ်ဖဲတၢ်မဲာ်ညါဖဲန့ၣ်န့ၣ်, တယံာ်ဘၣ်ဒီးမုၢ်ကဟါန့ၢ်ဝဲက့ၢ်လီၤ. ဖုကကွၢ်ကွၢ်ဝဲဒၣ်ကဆီကွၢ်တဂၤအတၢ်ပူၤလီၢ်ပူၤကျဲတဘၣ်. တဘျီန့ၣ်ဖုခါဆူၣ်န့ၣ်န့ၣ်နီၤ ထုးထီၣ်ဝဲညါသူအတၢ်သ့တၢ်ဘၣ်အသိးန့ၣ်နီၤ ဘ့န့ၢ်ဝဲဒၣ်ဆ့ဖိကွံလၢ်မတၤလၢ်ယၤတဘၣ်အံၤဘၣ်နီၤ. ကူစါက့ၤဝဲဒၣ်ကဆီကွၢ်တဂၤန့ၣ် ကယီကယီနီၤ ကဆီကွၢ်တဂၤနီၢ်ဖးဒိၣ်ဖးထီညါမးနီၤ. တဘျီညါန့ၣ်န့ၣ်နီၤ ဘၣ်ဃးလၢ ဖါတၢ်တြီၤဒီး မိၤဆိဖါတၢ်တြီၤဒီး ဖါ အပျဲၢ်တဂၤန့ၣ်မးနီၤ ခိးတၢ်တပျၢ်ဖိလီၤန့ၣ် တၢ်တလီၤတိၢ်လီၤဆီလီၤန့ၣ် ဟဲက့ၤထီၣ်က့ၤလၢဖုခါဆူၣ်အအိၣ်န့ၣ် ကဲသရၣ်ဧၢ, အဝဲပကလဲၤပကက့ၤဖဲလဲၣ်န့ၣ် ဟ့ၣ်လီၤတၢ်ကလုၢ်အီၤ, မ့ၢ်ပကဘၣ်အိၣ်ဒံးဧါ, မ့ၢ်ပကဘၣ်က့ၤဧါ. မ့ၢ်ဘၣ်ဃးလၢဖုခါဆူၣ်န့ၣ်န့ၣ်နီၤ, မ့ၢ်ကနၣ်လၢကဆီကွၢ်တဂၤအံၤ အတၢ်လိၣ်တၢ်မိၣ်န့ၢ်သးလီဒီး တၢ်လိၣ်တၢ်လဲၤဒုး ပကြၢးလၢလဲၤလူၤစၢၤဃိၣ်စၢၤက့ၤအကဆီမးနီၤ, တၢ်မ့ၢ်အီၤဒုးဒီး ပကွၢ်လၢပတၢ်ဖံးတၢ်ညၣ်ဒီး ပကဘၣ်က့ၤဆါက့ၤပှ့ၤက့ၤ, အဃိန့ၣ်ဒုးဒီး ဆိကမိၣ်ဒုးဒီး မ့ၢ်ဘၣ်လူၤဒုးသးတလူၤလၢၤညီဘၣ်နီၤ, ကဆီဒုးမ့ၢ်တုၤလၢဘီၣ်သိၣ်ကိာ်ပူၤလံလီၤဒုး ဘီၣ်သိၣ်အီလၢသး အဃိန့ၣ်နီၤ မၤဒ်လဲၣ်မၤဒ်လီၤဒုးဒီး ဘၣ်က့ၤလီၤယီၤက့ၤတၢ်ညၣ်တနီၤ က့ၤယီၤက့ၤဒီး ဖိဒိၣ်ကဆီကွၢ်တဂၤအံၤန့ၣ် တၢ်အံၤဒီးစံၣ်ဝဲဒီးအသွံၣ်ကိၢ်ထံကိၢ်ဃါလီၤ. အဝဲန့ၣ်န့ၣ် မံဘၣ်အသးမးနီၤ, မ့ၢ်နီၣ်ထီၣ်သးဒုးဘၣ်ဒီးဟးဝဲတကဲလၢၤဘၣ်. အဃိန့ၣ် ဖိဒိၣ်မိၤဆိယိၤ နၤဒုးသးပှၢ်ဒီဂၤယ့ၢ်လီၤ, နဆိကမိၣ်ဆိကမးယါလဲၣ်. ဖါတံၢ်ဒုးသးပှၢ်ဖးဒိၣ်လံယ့ၢ်, အဃိန့ၣ်ဒုးလဲၤက့ၤတတုၤယံာ်လၢၤဘၣ်, ကက့ၤလီၤလီၤ. မိၤဆိယိၤဝးခိၣ်ဝးနၢ်နီၤ, ကဲ ပုၢ်ဒ့ဖါပျံၤနကပိာ်ကၠီခံဒံဧါ. ကဆီကွၢ်တဂၤဒုးနသ့ၣ်ညါတၢ်လီၤနီၤ, လၢညါကပတဝီပူၤ တၢ်လိၣ်တၢ်လဲၤသ့ၣ်တီၢ်ကၢ်ပှၤဟံၣ်န့ၣ် လဲၤတိစၢၤမၤစၢၤဝဲဒၣ်ကဆီန့ၣ်န့ၣ်နီၤ, ကဆီဒုးန့ၣ်ကိးဝဲမံၤလၢ ကထံနီၤ, ကထံပီးနီၤ, ကဆီဖိဒုးန့ၣ်နၢ်လိၤက့ၤမး, လၢညါကန့ၣ်န့ၣ်ဖဲ သ့ၣ်ကၢ်တီၢ်မုၢ်ဂၤဖဲ တဝီကတီၢ်ထံးအဟံၣ်တဂၤန့ၣ် ဖါကထံန့ၣ်လဲၤတွံၢ်စၢၤမၤစၢၤလဲၤလိၤထံဧါ. အဃိန့ၣ်န့ၣ် ပှၤမၤဘျုးဝဲဒီး ပဘၣ်သ့ၣ်ညါပှၤဘျုးက့ၤနီၤ, ဖဲဖဲဘၣ်လၢကဆီကွၢ်ဟဲဘၣ်အတီၤန့ၣ်မးနီၤ, လဲၤထီၣ်မၤသ့ၣ်ဒီးဟဲဘၣ်ဝဲဒၣ်ဘၣ်ဃးလၢမိၤဆိယိၤသ့ၣ်တဝီ ဖါပျံၤန့ၣ် ဝးခိၣ်ဝးနၢ်ဃဲဃဲနီၤ, မ့မ့ၢ်ယၤန့ၣ်ဒီး နဖိခွါဆါအ့ၣ်မး, ဒီးက့ၤလီၤဒၣ်က့ၤဝဲဒၣ်ဒီးဖုခါဆူၣ်န့ၣ်, ဖုခါဆူၣ်က့ၤပာ်တ့ၢ်န့ၢ်ဝဲလၢတဝီပူၤန့ၣ် ပကလဲၤကနၣ်ဝဲဖါ ကထံအဂ့ၢ်အကျိၤတဘျီ. တဘျီန့ၣ် ဖုခါဆူၣ်တဲန့ၣ် မ့မ့ၢ်သုမ့ၢ်သးဆူၣ်လဲၤအီၤန့ၣ်န့ၣ် ဖုကခိးသုဖဲတသီခံသီ, ကမၤမံဂ့ၤထီၣ်က့ၤတၢ်ဖံးတၢ်ညၣ်ခဲလၢာ်. သုမ့ၢ်ထဲက့ၤပၢၢ်ထီၣ်ဘၣ်ဒီး ဖုခါဆူၣ်ကက့ၤလီၤလီၤ. ဒီးဖါတၢ်တြီၤယီၤ ဒီးအပျဲၢ်ယီၤဒီး ဆါအ့ၣ်န့ၣ်မးနီၤ, မိၤဆိယိၤအဖိခွါန့ၣ် ကက့ၤလီၤက့ၤလၢကစၢ်ဒူကစၢ်တဝီဒီး ကပာ်တ့ၢ်နဖိခွါဖဲန့ၣ် ဖုသ့ၣ်ကက့ၤလၢကစၢ်ဒူကစၢ်တဝီလီၤ. အဃိဒီးမိၤဆိယိၤန့ၣ်နီၤ ဒီးအပုၢ်ဖါပျံၤန့ၣ်န့ၣ်နီၤ ထိလီၤအခိၣ်ဒီးလဲၤဝဲဒၣ်ဘၣ်ဃးလၢကဆီကွၢ်တဂၤန့ၣ် ဟဲက့ၤစံၣ်ဝဲအကျိၤန့ၣ်, မၤသးဒ်သိးစံၣ်ဝဲန့ၣ်နီၤ ယၤလၢ်ဖိသ့ၣ်လၢ်ဝၣ်လၢ်သ့ၣ် ဘၣ်ကဲဘၣ်ဒွးဒီးအသွံၣ်အသွံဒီး မၤသးဒ်သိးခီၣ်လီၢ်သ့ၣ်ဒီးဃုဝဲအကျိၤဘၣ်နၤ လဲၤဝဲလဲၤဝဲတိဝဲလၢထံကျိဖိတဘိနီၤ, ဘၣ်တဘၣ်ဒီးကဆီကွၢ်တဂၤ ကဲက့ၤစံၣ်ခီထံကျိဖိဘၣ်ယၤ ကွၢ်စူၣ်ဝဲဒံး, လဲၤကဝဲလၢထံကျိဖိဒုးမၤသးနခီတုၤလီၤမးနီၤ, ကွၢ်ကဝဲလၢအဝၣ်ခီန့ၣ်န့ၣ် အကျိၤအိၣ်နၤစံၣ်ဝဲန့ၣ်ဘၣ်ဒီး တၢ်သွံၣ်ဒီးတၢ်သွံဒီးဘၣ်ဒိဘၣ်ထံးအကျိၤန့ၣ်န့ၣ် လဲၤဝဲလီၤ, လဲၤဝဲထီၣ်တၢ်လူၢ်လီၢ်တကွၢ် ထီၣ်ဝဲတလူၢ်လီၢ်တကွၢ် လဲၤလဲၤလဲၤဝဲလီၤဝဲဝၣ်ကျါမ့ၢ်ဝၣ်မံၤကျါနီၤ တလၢထီၣ်တပျၢ်လီၤန့ၣ် နၢ်ဟူဝဲဒၣ်လၢကဆီကိးနီၤ, ကဆီတံၢ်ကိးအဘိန့ၣ် မၤသးဒ်သိးလၢ လိၣ်တၢ်မၤစၢၤယၤန့ၣ်မးနီၤ, ဒ်သိးကိးတၢ်ဘၣ်ဒိဘၣ်ထံးဆၣ်ဖိကီၢ်ဖိသ့ၣ်ဒီး ကအုကစွါယၤန့ၣ်မးနီၤ. အဃိန့ၣ် မိၤဆိယိၤဒီးအပုၢ်ဖါပျံၤန့ၣ်နီၤ လဲၤဝဲလီၤ, လဲၤဝဲလၢကဆီကိးန့ၣ် လဲၤဝဲဘူးထီၣ်ဘူးထီၣ်ဒီးကဆီဒုးကိးန့ၣ် မၤသးဒ်သိးသီၣ်ဆံးလီၤ, ဆံးလီၤမၤဝဲတပ့ၢ်တဒိၣ်လၢၤဘၣ်ယၤန့ၣ်မးနီၤ. လဲၤဝဲပတဲလၢအဖုၣ်န့ၣ် လဲၤဝဲဘူးကတုၤလီၤန့ၣ်န့ၣ် မၤသးဒ်သိးတနုာ်လီၤဝဲတဘျီဃီဘၣ်နၤ ဖဲကဆီဘၣ်ဒိလီၤန့ၣ် အဝဲသ့ၣ်ထီၣ်ကွၢ်တၢ်လၢသ့ၣ်ခံတစဲးတမှဲၤ ကွၢ်စူၣ်ကွၢ်လံၤတၢ်ယံၤနီၤ ဘၣ်ယိၣ်ဝဲဖုးလၢဘီၣ်သိၣ်ကိၣ်ပူၤဧါ. မၤသးဒ်သိးဘီၣ်သိၣ်န့ၣ် တအိၣ်လၢၤနီတဒုဘၣ်နီၤ တဲတၢ်ပိၢ်န့ၣ်အဃိန့ၣ်နီၤ အဝဲသ့ၣ်ကွၢ်ဝဲတၢ်လီၢ်စ့လံအစ့လံအဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ်နီၤ ထိလီၤအခိၣ်လၢကဆီဝဲန့ၣ်လီၤ. လဲၤကွၢ်ဝဲယၢ်ကီယၢ်ကီကဆီဒုန့ၣ် ဘၣ်ဃးလၢအဟုဖၢဒီးအခီၣ်ဒ့န့ၣ် ပှၢ်ဘီၣ်သိၣ်အီၣ်ဘီၣ်သိၣ်အ့ၣ်ထုးအ့ၣ်ဖီနီၤ ဒီးကသါက့ၤကူနံၤကူနံၤဘၣ်ဒီးကသံလီၤ. တဘျီန့ၣ်န့ၣ် မိၤဆိယိၤကွၢ်လီၤန့ၣ် ပှၤဖါကထံဧၢ, နတၢ်ဟဲဝံဟဲကၠိအၢဒၣ်လဲာ် မၤတဘၣ်ယံၤဘၣ်. အဝဲဒုးပၢ်ဒိၣ်အဲၣ်နၤလီၤနီၤ, မၤနာ်က့ဒီးပၢ်ဒိၣ်ကခးသံနၤလီၤ. နမ့ၢ်အိၣ်ကဒုးနကဘၣ်တူၢ်ဒီးတၢ်ချံဒီးတၢ်ဂိၢ်အံၤဒီး ဘီၣ်သိၣ်ခဲက့ၤလိၤကဒါနၤယၤတဘၣ်ဘၣ်. ဖဲန့ၣ်မိၤဆိယိၤန့ၣ် ပညိၣ်ထီၣ်ဝဲကျိနီၤ ဒီးခးတ့ၢ်ဝဲဒၣ်ဖးကထံန့ၣ်မ့ၢ်နီၤ ကဆီဖိဒုန့ၣ် ကဆီဖိဝဲလဲၣ် ကဆီဖါဖိဒုန့ၣ်မ့ၢ်နီၤ ပအိၣ်ထီၣ်ဝဲဒ်န့ၣ် တၢ်တဲဝဲဒၣ်လၢ ဖးကထံန့ၣ်သံဝဲဒၣ်ဖဲန့ၣ်လီၤ. ပှၤထိၣ်ဖိလံၣ်ဖိယိၤနီၢ်မးလၢအံၤဘ့ၣ်လၢန့ၣ်ဘ့ၣ်နၤဧၢ တဲတၢ်ပိၢ်န့ၣ် ပှၤပှၤပှၤခိၣ်နူာ်နီၢ်ကၠါတက့ၢ်နၤပုၢ်, သးပ့ၤနီၣ်လၢဘီၣ်သိၣ်တဂီၢ်ဒီး ပှၤခးပိၢ်ကျိလၢဘီၣ်သိၣ်တဆၢဒီး မ့မ့ၢ်ဘီၣ်သိၣ်လၢအဆှါဘီၣ်သိၣ်လၢ ဘၣ်သးလဲၣ်ခိၣ်နူာ်လဲၣ်ဘီၣ်သိၣ်ဘၣ်ဃးလၢ နၢၤတၢ်လီၢ်နၢၤတၢ်ကျဲ ပှၢ်ကစူၤပှၢ်ကစၢ်ဒုး ဘၣ်ဒီးဒုးပလီၢ်သူၣ်ပလီၢ်သးလံ တုၤလၢနၢ်ဟူပကျိယါအံၤဒုး မၤတဘၣ်ဘၣ် ပကလူဒီးတသီဖိဧါတခွဲးဧါ မၤသးဘီၣ်သိၣ်ဆၢအ့ၣ်သံကဆီဒီဒုညါဒုးပျဲပူၤအီၤ ကလီကလီဒုးပျဲပူၤတကဲဘၣ် တဲဝဲ. တဘျီန့ၣ်ဒီးဖါပျံၤန့ၣ်နီၤ တဲလိာ်သးဒီးအကၠီဘၣ်နၢ်ဘၣ်နၢ်ဒီးကွၢ်ဃုဝဲဒၣ်ဘီၣ်သိၣ်တဆၢန့ၣ်အခီၣ်လီၢ်နၤဧၢ, ဘီၣ်သိၣ်တဆၢန့ၣ် ဘၣ်ဒီးကဘၣ်လၢ သၢဒုလွံၢ်ဒုညါ တဲဒၣ်ပိၢ်န့ၣ် အခီၣ်လီၢ်အိၣ်တစှၤဘၣ်ဒီးတခီဒိၣ် တခီဒိၣ်နီၤအခီၣ်လီၢ်န့ၣ် ပိာ်ထီၣ်ဝဲဒၣ်ဘီၣ်သိၣ်တဆၢန့ၣ်အခီၣ်လီၢ်န့ၣ်မ့ၢ်နီၤ ဖျီလီၤဒ်ညါန့ၣ် လွဲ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  ဃူဃူဃူဝဲအခီၣ်လီၢ်နၤဧၢ, အတၢ်အခီၣ်လီၢ်န့ၣ် လွဲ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 တုၤလၢ အထံကျိတဘိ ထံကျိတဒိၣ်ထဲန့ၣ်ယ့ၢ်ဘၣ်နီၤ. တဘျီန့ၣ် အဝဲသ့ၣ်ခီဝဲထံကျိန့ၣ် ခီဝဲလၢထံကျိဝၢ်တဘျီန့ၣ်န့ၣ်နီၤ ပှၤတၢ်လီၤဆီတမံၤန့ၣ် ဘီၣ်သိၣ်တဆၢန့ၣ် အခီၣ်လီၢ်တအိၣ်လၢၤဘၣ်နီၤ လီၤမၢ်ဝဲဒၣ်ဖဲထံကျိနံၤဖဲန့ၣ်လီၤ. တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ်န့ၣ်နီၤ ထီၣ်ထီၣ်လီၤလီၤကွၢ်ဃုတၢ်ဖဲထံကျိတရဲၣ်ထံးဖဲန့ၣ်နၤ တဲတၢ်ပိၢ်န့ၣ် မၤအသိးဟဲဝဲလၢတပၤဒုးအိၣ်ဒီးသ့ၣ်ဒိၣ်ဝၣ်ထီတကးဘၣ် အိၣ်ဒီးအချၢၣ်သ့ၣ်တဖၣ် သ့ၣ်ဟူးသ့ၣ်ဃးတပှ့ၤတပီၤရၣ်မးနီၤ. တဒ်သိးလၢထံကျိဝၢ်လၢန့ၣ်တကပၤလၢသ့ၣ်လၢဖးဒိၣ်ဖးထီလါဟ့လါပှီၢ်ဘၣ်နီၤ လၢတပၤန့ၣ်လီၤတအုၣ်လီၤတပီၤရၣ်မး တကးဒံးဘၣ်န့ၣ်နဟး အလဲၤတသ့ဘၣ်န့ၣ်လၢနကလီၤတဲာ်ဖျၢပူၤယါနီၤ ဖျၢအိၣ်ပၠးရၣ်. အဃိန့ၣ် ဒီပုၢ်ဝဲၢ်ခွါခံဂၤန့ၣ်နီၤ ဝံၣ်တၢ်အံၤဒုးဘၣ်မၤဖျဲးထီၣ်က့ၤအသိး ကၠီဒိၣ်ဧၢ မုၢ်ဘၣ်လီၤကယီကယီလံ မုၢ်လီၤနုာ်ထီၣ်ခံဖျါဂီၤဂီၤလံ. မၤတဘၣ်ဘၣ်. ဟဲကီၤတုၤလံလံဒီး ပကဃုကွၢ်သ့ၣ်ဖိတခိၣ်ဧါ, ဒီးပကမံအိၣ်ဘှံးမံအိၣ်သါ, ဒီးကျီန့ၢ်ဝဲဝၣ်ဖဲန့ၣ်တဘိခံဘိဒီးတ့ထီၣ်ဝဲအလီၢ်လၢ သ့ၣ်ခံတဲတၢ်ပိၢ်န့ၣ်နီၤ ဘၣ်ဃးလၢ မိၤဆိယိၤဒီးအပုၢ်ဒ့ခွါဖါပျံၤန့ၣ် တ့ထီၣ်ဝဲဝံၤတဘျီန့ၣ်န့ၣ်နီၤ အိၣ်ခိးကနၣ်တၢ်လီၤ. တၢ်ဘူးတယံၤဝဲဒၣ်ဖဲဖဲန့ၣ် အိၣ်ဒီးထံကျိဖးဒိၣ်တဘိက့ၤနီၤ ထံကျိမတၤကျိမတၤကျိဒီးယၤတဘၣ်က့ၤဘၣ်နီၤ. တၢ်တဲဒၣ်န့ၣ်နီၤ ဒီပုၢ်ဝဲၢ်ခွါခံဂၤန့ၣ် အိၣ်ကနၣ်တၢ်ကနၣ်တၢ်ယၢ်ခီယၢ်ခီန့ၣ်န့ၣ်နီၤ တဲဒၣ်တၢ်န့ၣ် တဲတၢ်ပိၢ်န့ၣ်န့ၣ်နီၤ မုၢ်ဟါလီၤကယီကယီဘျီန့ၣ် ဘၣ်ဃးလၢ မိၤဆိယိၤန့ၣ် တဲန့ၢ်ဝဲအပုၢ်န့ၣ်မ့ၢ်နီၤ ပှၤပုၢ်ဒ့ဧၢနီၤ အဝဲဒီးကၠီမိၣ်မံထီၣ်ညီသးယ့နီၤ လ့ဟဲဃုသုလၢဖဲမဟါကၢၤတသီခံသီအံၤန့ၣ် လၢကျဲဒီးမံဘၣ်တဘျဲဂ့ၤဘၣ်တဘျဲယ့ဘၣ်နီၤ ဟဲထီၣ်ဒီးနဖိဒိၣ်ခွါဘၣ်ဃးလၢ ဖါဆၣ်အ့ၤနီၤ အဝဲအီၤဒုးဘၣ်ပျဲမံအီၤဒီးနၤနၤလီၤ ဖိသၣ်ဒိၣ်တသီယါန့ၣ် အဃိန့ၣ်ဒုးဒီးကၠီကမံဆိတကၠိၢ်အီၤ တမံၤတမံၤဒီးတၢ်မ့ၢ်လီၤတိၢ်မ့ၢ်လီၤဆီဒီးနခွဲးတံၢ်ကၠီ ဖဲန့ၣ်န့ၣ် ဖဲမိၤဆိယိၤန့ၣ်နီၤ တီၢ်လီၤခိၣ်ဒီးကမံဝဲဆၢကတီၢ်န့ၣ်န့ၣ်နီၤ ပှၤကျိပိၢ်သီၣ်တထံၣ်နၤဧၢ တဲဒၣ်ပိၢ်န့ၣ် သီၣ်ကဒၢကဒၢနီၤ ဘၣ်လၢထံကျိဖးဒိၣ်တဘိန့ၣ် အဝၤတဲတဘၣ်ဘၣ်နီၤ ဘၣ်ကြီဖုလၢပှၤကညီဖိဧါ မ့တမ့ၢ်အီၤဒီးမ့ၢ်အီၤအယၤတဘၣ်ဘၣ်နီၤ. ဖဲန့ၣ်န့ၣ် မိၤဆိယိၤန့ၣ်နီၤ တဲန့ၢ်ဝဲအပုၢ်န့ၣ်နီၤ ပှၤအပုၢ်စံးဝဲနီၤ ဝ့ၢ် မ့ၢ်လီၤ မိၤဆိဝဲဃုအီၣ်ဃးအီၣ်တၢ်လၢဝဲလၢန့ၣ်ပာ်တဂၤက့ၤဟီ အပုၢ်ဒ့ ပှၤလၢန့ၣ်တပၤန့ၣ် ကဲမိၤဆိန့ၣ် ရၤန့ၢ်ပှၤဒံး ပှၤတဆၢန့ၣ် ဟးမံလၢပှၢ်ပူၤဒီလၣ်ဒီလၣ် ဘၣ်ဂၤန့ၣ်မံၤဟူဂ့ၤမး ကနၣ်တကၠိၢ်ပိၢ်လီၤလံနၤဧၢ ပိၢ်တထံၣ်ခံထံၣ် တၢ်ဟးဒုး အဝဲသ့ၣ်ခးအီၣ်မတၤလဲၣ် ခီမီဟး ပိၢ်ဒီးတထံၣ်ခံထံၣ်သၢထံၣ်လွံၢ်ထံၣ် တၢ်ဆိကမိၣ်ဒုးတၢ်ဟးဒုးလီၤလၢတၢ်ဒုးလီၤလဲၣ် မ့ၢ်အဝဲသ့ၣ်တိၢ်ဒီးတၢ်တမံၤမံၤဟီ မိၤဆိန့ၣ်ဧၢ အဝဲသ့ၣ်အကစၢ်မၤဝဲဘၣ်တဒၣ်လီၤ. ပှၤကၠီကမံစဲးအီၤ တမံၤတမံၤဒီးတၢ်မ့ၢ်လိၣ်မ့ၢ်လဲၤနီၢ်ကီၢ်မးဒီး ခွဲးတံၢ်ကၠီ ဖါပျံၣ်န့ၣ်မၤသးသိးတၢ်တဲတၢ်ပိၢ်အါအံၤနီၤ. နာ်က့ဒီးအကၠီမိၤဆိယိၤန့ၣ်နီၤ တၢ်တဲဒၣ်လၢမံအိၣ်ဘှံးမံအိၣ်သါတဘျီန့ၣ် သ့ၣ်နီၣ်ဘၣ်ဒီးအဖိမုၣ်တဃံးခံဂၤန့ၣ်က့ၤ ဒီးအမါက့ၤ တဘျီန့ၣ် အဝဲမံလီၤဖဲနၢ်လီၤဝဲကယီကယီဆၢကတီၢ်န့ၣ်န့ၣ်နီၤ တၢ်တဲဒၣ်န့ၣ် ဘၣ်လၢဖါပျံၣ်န့ၣ်နီၤ ကွၢ်လီၤဝဲဒၣ်လၢ သ့ၣ်ခီၣ်ထံးနၤဧၢနီၤ မၤသးတၢ်ဟဲသီၣ်တခါ တဲဒၣ်ပိၢ်န့ၣ် ဖါပျံၣ်ကွၢ်လီၤဝဲန့ၣ် ဖုးမၤဆၢဖုးနီၤ မၤသးသိးတၢ်ပှၤပိာ်မုၣ်အက့ၢ်အဂီၤမ့ၢ်နီၤ ကၤတဆ့ကဃးသံဖးထီတဘ့ၣ် ခိၣ်သၣ်ဃံတအိၣ်ဘၣ် ဟးပၠးဘျၢတ့ၢ်နီၤ ခီတဘၣ်တိၢ်တဘၣ်ထံးဘၣ် တဲဒၣ်ပိၢ်န့ၣ် ဟဲတရံးဒၣ်ဖဲတဘိတယံာ်တဘိတယံာ်ဒီးဖါပျံၣ်န့ၣ် တၢ်မ့ၢ်တထီလၢသၢက့ယ့ၢ်ဘၣ်. ဟးကနိၣ်ကနိၣ်တရံးဝဲဒၣ်အသ့ၣ်လၢအဝဲသ့ၣ်မံတခိၣ်န့ၣ်မ့ၢ်နီၤ. ဝ့ၢ်ဖါပျ့ထံၣ်ဒံးဖု မၤဆၢဖု တဘျီန့ၣ်ကွၢ်တံၢ်ဝဲကၠီနၤဧၢ, ကၠီဒိၣ်, ကၠီဒိၣ်နကွၢ်ဝဲလၢန့ၣ်ဒံး ဘၣ်လဲၣ်ပုၢ်, ကွၢ်လီၤဒ်လီၤန့ၣ် ကစၢ်ဖုမၤဆၢဖုယဲနီၤ. နာ်က့ဖုနာ်က့န့ၣ် ကလၢထီၣ်ဝဲအကျိဒီးကလၢထီၣ်ဝဲအညၣ်သူနၤဧၢ, ကမၢထီၣ်ညၣ်သူဃဲ ကွၢ်လီၤဝဲတဘျီဘျီနီၤ. တၢ်ဆိကမိၣ်ဒီး တၢ်တဆၢဒီးကမၤဝဲလၢအကစၢ်လုၢ်ကစၢ်ကျီၢ်အံၤလီၤ တၢ်မ့ၢ်ပမၤအၢမၤသီနီတမံၤယဲဒီး တပျၢ်ဖိန့ၣ်န့ၣ်နီၤ မၤသးဒ်သိးမိၤဆိယိာ်န့ၣ် တဲန့ၢ်ဝဲအပုၢ်န့ၣ် ပှၤတလီၤတိၢ်တလီၤဆီယဲဘၣ်နီၤ, နကွၢ်စူၣ်တၢ်တဂၤယီၤ တၢ်မုၢ်ပှၢ်တဂၤယီၤ, မၤကမၤကီမၤခဲပှၤတမံၤတမံၤ, ပှၤမံတဘျဲတဝၢ်ဒံးဘၣ် တၢ်ကတီၢ်လီၤဆိခိၣ်တစဲး, ဝ့ၢ်ဖါပျံၤဒီးမံလၢၤတဂ့ၤသု, နမၤတၢ်တဒုလၢသ့ၣ်ခီၣ်ထံးယဲအံၤ နမံမၤတြီတဂ့ၤ မိၤဆိယိာ်တကနၣ်အပုၢ်ဘၣ်နီၤ ကွၢ်ဝဲဒီးအတၢ်ဒီးဟးဒံၣ်အကျီၤအကျါလီၤမ့ၢ်နီၤ. မံနီၤဝဲန့ၣ်နီၤ ပှၤမၤဒ်သိးမံဝဲတန့ၢ်လၢၤဒိၣ်ဘၣ်နၤဧၢနီၤ. ကျ့ထီၣ်ဝဲလၢသ့ၣ်ခံဖဲအဝဲသ့ၣ်မံဝဲတခိၣ်န့ၣ်မ့ၢ်နီၤ တၢ်မံဝဲဖဲသ့ၣ်တီၣ်ဖၢလၢယၤန့ၣ်ဖဲသ့ၣ်ကၠီန့ၣ်န့ၣ် ထံၣ်ဝဲတၢ်ကိၢ်သၣ်ဃံဖုရူဒီးကါတဖျၢၣ်နီၤ. ပျ့ၤလ့ၣ်လီၤဖးထီ မဲာ်ချံကပီၤပၠးန့ၣ်န့ၣ်နီၤ ဝါဃးဝါဂီၤဃး တဲဒၣ်ဖိန့ၣ် တဘျီန့ၣ်န့ၣ်နီၤ မိၤဆိယိာ်ထံၣ်ဝဲဘျီန့ၣ် ပညိၣ်ထီၣ်ဝဲအကျိန့ၣ် တၢ်အကျိဒီးတမ့ၢ်ကျိကလီကလးက့ဘၣ် မိၤဆိယိာ်ဒီးမိၤဆိ မံၤဟူသၣ်ဖျါဒီဂၤယဲဒီးနီၤ ပအိၣ်ထီၣ်ဝဲထံၣ်န့ၣ်န့ၣ် ဖါပျံၤဖုမၤဆၢဖုနီၤ ပှၤခိၣ်တဆဲညါဒီးနီၤ ဝ့ၢ်ထံၣ်တၢ်နီတမံၤလၢၤဘၣ်. ဖဲအဝဲသ့ၣ်အကပိာ်ကပၤမ့ၢ်ဂ့ၤ အလိၤမ့ၢ်ဂ့ၤ မဲာ်သၣ်အလိၤဟူဖၢလိၤန့ၣ် ပကၠီထံလီၤဝဲ မ့ၢ်လီၤကြီဃုာ်ဒီးတၢ်ကိၢ်သၣ်ဃံမုၢ်အဘျီန့ၣ် အထုးအသွ့အသွံၣ်အသွ့အယၤတဘၣ်ဘၣ်နီၤ ဘၣ်အၢဘၣ်သီနီၤ သ့ၣ်လၢဝါလၢဝါ သ့ၣ်လၢဃးဝါလၢဃးသ့ၣ်လီၤဆူဝဲပှဲၤ အဝဲသ့ၣ်အလိၤန့ၣ် တဘျီန့ၣ် ဖါပျ့ၤန့ၣ်မ့ၢ်နီၤ ကၠီဒိၣ်ဒီးနခးသ့ၣ်ကျိထံဒီးနၢ်ကလံၣ်ကသဲၣ်ဖးအီၤဒီးနခးမးလီၤ. သဲတဂ့ၤပုၢ်ဒံးသဲတဂ့ၤ ကွၢ်ကွၢ်ဒံးကွၢ်ဒံး ကွၢ်လၢသ့ၣ်ခံန့ၣ် တထံၣ်လၢၤဘၣ်မ့ၢ်နီၤ ဘၣ်ဃးလၢ တၢ်ကိၢ်သၣ်ဃံဖုရူဒီးကါဘျီန့ၣ်မ့ၢ်နီၤ ဖါပျ့ၤလဲၤကျ့ၣ်လီၤဘၣ်လၢတၢ်ဖးလၢ်မုၢ်ကဖဲ တၢ်မုၢ်ပှၢ်တကုာ်န့ၣ်န့ၣ် ဟးထီၣ်လီၤန့ၣ်မ့ၢ်နီၤ ဝ့ၢ်အိၣ်တဘျုးဒုန့ၣ် ထီၣ်ထီၣ်လီၤလီၤပဃးထီၣ်သ့ၣ်ကပၤလံ တဲဒၣ်န့ၣ် ကြိၤကြၤ ကြိၤကြၤဝ့ၢ်ဖျဲၣ်တဖျဲၣ်က့ၤ တဘျီန့ၣ် ဘၣ်ဃးလၢမိၤဆိယိာ်န့ၣ် တအံၤလီၤကရီဝဲအကျိနၤဧၢ, မၤထီၣ်ဝဲဒၣ်ဒ်အတၢ်သ့တၢ်ဘၣ်တၢ်လၢအိၣ်အသိးန့ၣ် တဘျီန့ၣ်ခးလံ, ပအိၣ်ထီၣ်လံ, ပအိၣ်ထီၣ်တထံၣ်လီၤကၢတဒု, ပအိၣ်ထီၣ်တထံၣ်လီၤကၢတဒုနီၤ, တဒၣ်တဒၣ်တဒၣ်တပျဲလီၤန့ၣ်န့ၣ်, တဲဝဲဒၣ်လီၤကယၤထီၣ်က့ၤနီၤ, တၢ်တဆၢန့ၣ်လီၤတဲာ်ဝဲဖဲန့ၣ် ကွ့ၢ်ကွ့ၢ်ဒီးမ့ၢ် ဆံၣ်အလွဲအသံအဖဲဖဲန့ၣ် လီၤမူလီၤမၢ်ဖဲသ့ၣ်ခီၣ်ထံးသ့ၣ်တထီယံၤနီၤ, နကွၢ်လီၤတၢ်ခီၣ်ထံးသ့ၣ်ဒီး ဖျါန့ၣ်တစ့ယံၤဘၣ်နီၤ, ဒီးသ့ၣ်လၢအူဝဲလၢဃးတတီၢ်မုၢ်တီၢ်ယံၤနီၤ. အဃိန့ၣ်န့ၣ်ဒီး တၢ်တဲဒၣ်လၢ ဒီပုၢ်ဝဲၢ်ခွါအခံဂၤန့ၣ် အိၣ်ကနၣ်ထံက့ၤတၢ်တပျၢ်ဖိနၤ. တဘျီန့ၣ်န့ၣ် ဖါပျ့ၤန့ၣ် စးထီၣ်ဝဲဒၣ်ကၠီန့ၣ် တမ့ၢ်ဘၣ်ဝဲခွါမိၤဆိယိာ်, နတဒၣ်ထီၣ်ပသ့မးလၢသ့ၣ်ခံတထံၣ်န့ၣ် နထံၣ်တၢ်လီၤတိၢ်လီၤဆီမ့မ့ၢ်တမ့ၢ်ဝဲလဲၣ်နၤ. ပှၤပုၢ်ဧၢ, တၢ်လီၤဆိလီၤဆီန့ၣ်တဲတဂ့ၤ, နအဲၣ်ဒိးခိၣ်သၣ်ဃံတဖျၢၣ်ဒီး မ့ၢ်ကြီတၢ်ဖးလၢ်ဆၢန့ၣ် အခိၣ်သၣ်ဃံအယၤတဘၣ်ဘၣ်, အဖုရူဒီးကါ မဲမ့ၢ်န့ၣ် သူဆှံပျ့ၤဖးထီ တဲဝဲတကတၢၢ်ဒံးဘၣ်နီၤ, တၢ်ခိၣ်သၣ်ဃံန့ၣ် ဟဲယူၤဃီၤဝဲန့ၣ် ခံဖျၢၣ်တဖျၢၣ်သၢဖျၢၣ်တဖျၢၣ် တဘူးတယံၤဒၣ်ဝဲသ့ၣ်န့ၣ် နံၤပၠးန့ၣ် လီၤကၢ်လီၤကုၤလီၤပျံၤလီၤဖုး တဲဒၣ်ပအိၣ်န့ၣ်န့ၣ် ဒီပုၢ်ဝဲၢ်ခွါခံဂၤန့ၣ်ဒီး ပညိၣ်ဃီၤဝဲဘၣ်ဃးလၢအတီအပျိၢ်န့ၣ်န့ၣ် ခးထံၣ်ညါန့ၣ်န့ၣ် ခးဒီးခး ခးဒီးခး ပှၤဘၣ်တထံၣ် ခိၣ်တဆံးထီၣ်လီၤတဲာ်လၢတၢ်ဖးလၢ်န့ၣ် ပြူ ကနၣ်ဝဲန့ၣ် ဖဲအဝဲသ့ၣ်ခးတၢ်တံၤလီၤကျိ ခးတၢ်တံၤလီၤကျိဆၢကတီၢ်န့ၣ်လၢ ထံကျိဝၢ်ဘးခီနၤ ကျိပိၢ်တဒဲးကဒီးလံနၤ တဲဒၣ် ပအိၣ်ထီၣ်လၢနထံၣ်လၢအထံၣ်လၢနထံၣ်လၢအထံၣ် ပိၢ်ယံၤတထံၣ်ဘူးတထံၣ်နီၤ ပှၤဘၣ်ဒီးကြီတၢ်ဒုၣ်ဒါတၢ်မုၢ်ဃၢ်တခါဃီလီၤ ယၤတဘၣ်ဘၣ်နီၤ ပိၢ်ဒီးပိၢ် ပိၢ်ဒီးပိၢ် အဃိန့ၣ်န့ၣ် တၢ်တဲဝဲလၢတပျၢ်ဖိန့ၣ်န့ၣ် နီၤ တၢ်တဲဒၣ်လၢ အဝဲသ့ၣ်မၤသးဒ်သိးတၢ်ခိၣ်သၣ်ဃံတဆၢန့ၣ် လီၤစူၢ်လီၤစှၤဒီးလီၤမၢ်ဝဲဒၣ်လီၤ. ပှၤတမံဘၣ်တဂ့ၤဘၣ်ဘၣ် ဖါပျ့ၤတဂၤန့ၣ် မၤသးမိၣ်သးမံဒီးတကီထီၣ်ယဲနၤ အိၣ်ခိးဒၣ်တပျၢ်ဖိ မိၤဆိယိာ်န့ၣ် တဲန့ၢ်ဝဲဒၣ်ဖါပျ့ၤန့ၣ်ဒီး ပုၢ်ဧၢ, နမံအိၣ်ဘှံးမံအိၣ်သါနီၢ်န့ၣ် နၣ်ရံၣ်ဖိခံနၣ်ရံၣ်ဖိ ကၠီကခိးဝါက့ၤမုၢ်ဒံး ဒီးအိၣ်ဝဲတပျၢ်ဖိတုၤလၢ မုၢ်ဝါထီၣ်သူလ့ၤ သူလ့ၤဆီမံၤအိၣ်အိၣ်ထီၣ်လၢအံၤဘ့ၣ်လၢန့ၣ်ဘ့ၣ်ယဲနၤတဲဝဲ ထိၣ်ဖိလံၤဖိပှ့ၤထီၣ် ဒ်ပှၢ်ပူၤအန့ဆၢၣ်အသိးန့ၣ် ပစၢၤထံလီၤဒီး ဖါပျ့ၤသ့ၣ်နီၣ်ထီၣ်ယဲ တထံၣ်လၢၤကၠီဘၣ် တဲဒၣ် ကွၢ်ဃုဒၣ်ယၢ်ခီယၢ်ခီန့ၣ် အကၠီန့ၣ်လၢသ့ၣ်ခီၣ်ထံးန့ၣ်နီၤ ကၢ်ဒီးညၣ်တဘိခံဘိဃဲ ဃဲနီၤဆ့ၣ်နီၤ အူဒီးမ့ၣ်အူခံဃဲဃဲ ဖါပျ့ၢ်န့ၣ်ဟဲက့ၤလီၤအံၤလံနီၤ, ဝံထီၣ်ဒီးထၢၣ် ဝံထီၣ်ဒီးမိၢ်ဒီး မိၢ်ထူဝဲလဲၣ် မိၢ်ကျိဧါမတၤ, ဟဲက့ၤလီၤက့ၤလၢသ့ၣ်ခီၣ်ထံးနၤဧၢ, တဲတကိးဝဲတၢ်ဒီးအကၠီန့ၣ် ပှၤ မၤယါလဲၣ်ဝဲခွါဧၢ, တၢ်အံၤဒုးဒီး ဖုခါဆူၣ်သ့ၣ်တၢ်တြီသ့ၣ်ကခိးဝဲ မိၤဆိတၢ်တြီသ့ၣ်ဒီးအပျဲၢ်ဆၢန့ၣ် ဆိကမိၣ်ဒုးပတၢ်လဲၤပတၢ်က့ၤဒုး တုၤထီၣ်လၢလံဒုး ပက့ၤကလီကလးတသ့ယဘၣ်, ပကလူၤဒံးဘီၣ်သိၣ်တဆၢန့ၣ် တစဲးတမှဲးတနံၤတခံနံၤဒံးဧါ, ခဲကဒီးပတၢ်လဲၤအံၤတနံၤတကတၢၢ်ခံနံၤတကတၢၢ်ဘၣ် ဘၣ်ဟဲကဒီးလၢခံမၤတကဲဘၣ် တၢ်လီၢ်တၢ်ကျဲဆၢဂ့ၤမးတံၢ်ဧါ, အဝဲလၢထံကျိဝၢ်လၢနခီတကပၤန့ၣ်န့ၣ် နကွၢ်မးသ့ၣ်ဖိဝၣ်ဖိဘီၣ်ထီၣ်ဂ့ၤမး, လၢခံဒီးလၢလာ်ဒီးဖိလံၤမ့ၢ်ဟဲအိၣ်ဒီး နမ့ၢ်စ့က့ၤဆိန့ၣ်ဘီၣ်သိၣ်သ့ၣ်တဖၣ်အံၤဒီး ကိးညါဝဲန့ၣ်, နပာ်တ့ၢ်ဒီးဒုၣ်ဒီးဒါယါပှၤဟဲအိၣ်ပှၤကသံကြီဖု, ဒီးမ့ၢ်ယနီၤ ဖါပျ့ၢ်န့ၣ်ကနၣ်ထံဝဲန့ၣ် အဃိန့ၣ်န့ၣ်နီၤ တၢ်လၢဖါပျံၤ ဖါပျံၤန့ၣ်မ့ၢ်နီၤ ကတဲဒ်မးလၢအဝဲဒၣ်န့ၣ်ကနၣ်အကၠီကလုၢ်ထီဘိလီၤ. ဒီးတၢ်ဒဲးဒီပုၢ်ဝဲၢ်ခွါခံဂၤန့ၣ်နီၤ ဆဲးလဲၤကဒါဝဲလီၤ. စးထီၣ်ဃုဝဲဒၣ်ဘၣ်ဃးလၢ ပတဲဒ်မးလၢ ဘီၣ်သိၣ်အခီၣ်လီၢ်ခီၣ်ကျဲန့ၣ် လူၤကွၢ်ဝဲလၢအံၤလၢဘၣ်လၢအံၤလၢဘၣ်တထံၣ်ဘၣ်နၤဧၢ တဲတၢ်ပိၢ်န့ၣ် ဒီပုၢ်ဝဲၢ်ခွါခံဂၤန့ၣ် လဲၤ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 ဝဲ တဘိးတယံၤတဘၣ်လၢ ထံကျိဖးဒိၣ်ဝဲကီၢ်ဆၢတဘိန့ၣ်မ့ၢ်နီၤ. ဒီးတၢ်တဲဒၣ်ကလံၤမုၢ်န့ၣ် ဟဲဝဲတဘ့ၣ် တဘျီဃီန့ၣ်န့ၣ် မိၤဆိယိာ်န့ၣ် ယၤဝဲဘၣ်လီၤ. ပှၤပုၢ်ဒ့ဧၢ, ဖဲမနၤကလဲၤခီဖျိဘၣ်တၢ်သ့ၣ်တဖၣ်န့ၣ်မ့ၢ်ယၤ, ပှၤကၠီဒိၣ်ဖးန့ၣ် လၢနဟဲဒီးဖုတၢ် မိၤဆိတၢ်တြီသ့ၣ်ဖုခါဆူၣ်သ့ၣ်ခါမး, ပှၤတကဘုးယဲၢ်ဘၣ် တဲဒၣ်, ခးတပှၢ်န့ၣ် ကၠီဧၢ ကနၣ်ကလံၤအူဘ့ၣ်န့ၣ် ကၠီတဲ, အဝဲကဆူၣ်န့ၢ်မ့ၢ်ဒ်လၢနဟဲခီဖျိတ့ၢ်တၢ်တဖၣ်န့ၣ်ဒ် နာ်က့တမံၤတမံၤန့ၣ်န့ၣ် ပကတိစၢၤမၤစၢၤလိာ်သး ဒီပုၢ်ဝဲၢ်ဒီးသူၣ်တီသးတီလိာ်သး ပုၢ်လီၤဃံဝဲၢ်ဝံထီၣ် ဝဲၢ်လီၤဃံပုၢ်ဝံထီၣ်, ကဲ, အဝဲကၠီကဒ့န့ၢ်သ့ၣ်လၢအူတဘ့ၣ်, ဒ့ဝဲသ့ၣ်လၢအူတဘ့ၣ်နီၤ ပှၤထဲသိးစုညါယါ တဲတၢ်ပိၢ်န့ၣ်, ထူပျဲၤလီၤဝဲသ့ၣ်လၢအူပူၤန့ၣ် ကဲလဲၤထီၣ်ကွၢ်လၢသ့ၣ်ခံန့ၣ် လဲၤဒီဝၣ်ဖဲကလံၤတခါအူန့ၣ်န့ၣ်, ဝံၤလီၤန့ၣ် ဟဲက့ၤလီၤကၠီန့ၣ် ကၠီဒံး ကၠီကွၢ်ကွၢ်ဘျး အကၠီဟ့ၣ်လီၤဒီးဖါပျံၤန့ၣ် ဖါပျ့ဖါပျံၤန့ၣ်နီၤ ထီၣ်ဝဲလၢသ့ၣ်ခံန့ၣ် ဒီဝဲဒၣ်ဘၣ်ဃးလၢ သ့ၣ်လၢအူတဘ့ၣ်န့ၣ်မ့ၢ်နီၤ, တဘျီဃီန့ၣ်န့ၣ်န့ၣ် ခံဂၤဒီးနီၤ ဆဲးလဲၤကဒါဝဲတၢ်လဲၤနီၤ တၢ်မ့ၢ်အီၣ်မၤဝဲတဘိးတယံၤဒီးထံကျိဖးဒိၣ်ဘၣ်မ့ၢ်နီၤ, တဲဒၣ်ပိၢ်န့ၣ် လဲၤဝဲလဲၤဝဲကနၣ်ထံကနၣ်ကၠီၤ ကနၣ်ထံကနၣ်ကၠီၤတၢ်လီၤန့ၣ် ဟဲက့ၤထိထီၣ်က့ၤခိၣ်လၢကစၢၢ်ဒီခိၣ်တကပၤနီၤ တဲဒၣ်ပိၢ်န့ၣ် ထီၣ်ဝဲတၢ်လူၢ်ထီၣ်လူၢ်လီၤတကွၢ် လီၤဝဲတိဝဲလၢဝၣ်ကျါနၤဧၢ မ့ၢ်ဝၣ်မံၤဧါ ဝၣ်ကလီၤဧါ ဝၣ်ကလုာ်ဧါဒုးယၤတဘၣ်ဘၣ် အဘီၣ်ထီၣ်ဂ့ၤမးဂီၤပာ် ဘၣ်ဒီးကဘၣ်ဝၣ်မံၤနီၤ ပာ်ဘီၣ်ဂီၤန့ၣ်, တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ်နီၤ လဲၤဝဲလီၤဝၣ်လီၤဝဲဘီၣ်အကျါန့ၣ်, ပှၢ်မ့ၢ်အခိၣ်တိနၢ်တိဒီးလဲၤကျဲတဟိဘၣ်ဒီး ကျီဝံၤဝဲဘီၣ်တဆၢန့ၣ် ပှၢ်ကျီဝဲမုာ်ယဲနီၤ, မၤသးဘီၣ်ဒီးနကျီဒီးတဲတဒါလီၤ ဒီးလဲၤဝဲန့ၣ် လဲၤဝဲဃဲၤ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  တလၢထီၣ်ဝဲဝၣ်အကျါန့ၣ် နၢ်ဟူဝဲလၢတဝီတဖျၢၣ်နၤဧၢ, မၤသးဒ်သိးဆီအိၣ်အိၣ်ထိၣ်အိၣ်အိၣ်က့ၤနီၤ ထွံၣ်ကိး ထွံၣ်မီၤထီၣ်ကိး အဖိသၣ်သ့ၣ်ကလၢကွဲသီၣ်က့ၤနီၤ, ထိၣ်လီၤဝဲအခိၣ်န့ၣ် တဝီအိၣ်မးလၢ ကီၢ်ဆၢလ့လ့တဖျၢၣ်ယၤတဘၣ်လဲၣ်, လဲၤလီၤကွၢ်ဒံး, လၢခံလၢလာ်ပမ့ၢ်ဟဲဘၣ်ဒီး ပကဟဲအိၣ်တကံၢ်အိၣ်တကိးဒီး ဃုသ့ၣ်ညါအါထီၣ်ပုၢ်ဒီးဝဲၢ်သု မ့ၢ်ကြီပာ်ပူၤဝဲတဲတၢ်တကလုာ်ဃီဒီးပှၤ ထိၣ်လီၤခိၣ်လွဲၤလီၤဝဲတဘျီန့ၣ်န့ၣ် ဖိသၣ်ဟဲလုၢ်ဝဲထံ ဂဲၤဝဲထံဖဲတဝီကတီၢ်ထံထံမိၢ်ဘိ မၤသးဒ်သိးအိၣ်ဒီးကွံဝဲန့ၣ် ထံကျိအိၣ်ဒီးကွံမ့ၢ်နီၤ, တဘျီန့ၣ်န့ၣ် ဖိသၣ်ထံၣ်ထီၣ်တဘျီန့ၣ်နီၤ ပှ့ၢ်နၤစံၣ်ယၤစံၣ်က့ၤစံၣ်လၢကၠီ, လီၤမၢ်လၢကၠီ ဖိသၣ်စၢဆှါလီၤ, လီၤဝဲလၢတဝီပူၤန့ၣ် တပျၢ်ဖိလီၤ ဖိသၣ်စၢန့ၣ် က့ၤစံၣ်တဲပၠးဒူခိၣ်တဝီနၤ ယၤတဘၣ်ဘၣ် ဟဲထီၣ်လၢဖုသးပှၢ်ဘီနီၣ်ထီၣ်တဂၤနီၤ, ပျိၢ်တကူမးန့ၣ် တကူဒူ ဝံၤဒီးခိၣ်မးတန့ၢ်တဒိၣ်ဘၣ် ဟဲ ဖိဒိၣ် ဖလီၢ်ဒီးကျိဒီးဝၣ်ဒီးဖုတဲ သုကလဲၤတုၤက့ၤတုၤဖဲလဲၣ် ပှၤဖု လဲၤတတုၤက့ၤတတုၤနီတကၠိၢ်ဘၣ်ယိၣ် ဟဲဘၣ်တီၤဃုအီၣ်ဃးအီၣ်ဒီး ဟဲဘၣ်လၢနဒူနတဝီအံၤ မုၢ်ဒီးဘူးကဘၣ်ထီၣ်လံ ကွၢ်န့ၣ်မုၢ်အခံလီၤနုာ်လၢကစၢၢ်ချၢန့ၣ်န့ၣ် ဆိကမိၣ်ကိၢ်ဘှံးအိၣ်သါနီၣ်ဖဲတနၤတခွဲးမ့ၢ်သ့တသ့ အဖိဒိၣ်သ့တတၢ်လီၤ တမံၤတမံၤန့ၣ်နီၤ ဟဲပိာ်ဖုခံ ပိာ်ထီၣ်ဝဲဖုသးပှၢ်ခံန့ၣ်နီၤ ကွၢ်ဝဲလဲၤနုာ်လီၤဝဲလၢတဝီပူၤန့ၣ် လီၤတိၢ်လီၤဆီတၢ်မး မိၤဆိယိာ်န့ၣ် ပလၢၢ်ဘၣ်မ့ၢ်နီၤ ဆူၣ်ကံထီၣ်ပၠးရဲၣ်ရဲၣ် တဝီဖျၢၣ်ဒုးတကလီၤကျါဘၣ် တဲန့ၢ်ဝဲအပုၢ်န့ၣ် အပုၢ်ဒုးဖါပျံၤဒုးနၢ်တပၢၢ်ဒိၣ်ဒိၣ်ဘၣ်နၤ ပိာ်ဝဲအကၠီခံလီၤ. နုာ်လီၤဝဲလၢတဝီအပူၤတဘျီန့ၣ်န့ၣ်န့ၣ် တၢ်တဲဒၣ်လၢ တဝီဖိတဆၢန့ၣ် လၢတၢ်ဖးလၢအထါတၢ်တနီၤ ဘူၣ်ထိၣ်တနီၤ ဘူၣ်ဆီတနီၤ လၢဟံၣ်ပူၤဖီအီၣ်တ့ၤအီၣ်တနီၤနီၤ, ပှၤတံၢ်ပိာ်ခွါဖဲညါန့ၣ် ကျ့ဝဲဒၣ်ဘၣ်လၢအဘီအနးန့ၣ်မ့ၢ်နီၤ. မဲာ်သၣ်တဂၤတဂၤန့ၣ် အိၣ်မးမွဲကဒဲး တနံၤတအ့ဘၣ်နီၤ. တဘျီန့ၣ်န့ၣ် ဖါပျံၤန့ၣ် ကဒီးကးကိၣ်အကၠီဒၣ်ယံၤနၤ, ပှၤတၢ်ကတိၤအါ, တမ့ၢ်ဘၣ် အဝဲဒၣ်ဆၣ်အ့ပၢ်, ပှၤတဝီဖိစီလၢ်လံ, ပှၤတဆၢတသ့တူၢ်လိာ်တမှံၤတပျီၤဘၣ်ဒ်မ့ၢ်လဲၣ်. ဖုဒဲးဟးတဲတြီတၢ်ကန့ၣ်တဂ့ၤနီတဂၤအံၤ နပိာ်ဝဲခံဒီး ဟဲတုၤပှၤဒူပှၤတဝီန့ၣ် ဘၣ်ကနၣ်ပှၤကလုၢ်က့ၤနီၤ. ဖျီခံဂၤန့ၣ် တုၤလၢဖုသးပှၢ်ဒီးတဘျီန့ၣ်နီၤ, ဖုသးပှၢ်အိၣ်ဒီးအံၤဝၣ်ခီဘၣ်ပှၤတ့ဝဲဃးသံလီၤ. ထီၣ်ဝဲလၢအပူၤတဘျီန့ၣ်, ကဲတၢ်ဖံ, ကဲကဲကဲ ဖိဒိၣ်ခွါကံၣ်အဟဲတုၤဖဲပတဝီတမှံၤတပျီၤအံၤ, ဖီထီၣ်တ့ထီၣ်န့ၢ်ဝဲတၢ်ဘၣ်လဲၣ်နီၤ, ဖီလီၤထိဖီလီၤဆီ. ဖံသးပှၢ်ဝၣ်လီၤဖီၣ်ဝဲဆီကိးကတံၢ်ကီၢ်ကတီတဘ့ၣ် ဟဲက့ၤကၠီၤထီၣ်ဝဲလၢဟံၣ်ပူၤန့ၣ်နီၤ. အိၣ်လီၤဝဲအကီၢ်, တဘျီန့ၣ်နီၤ ဖီထီၣ်တ့ထီၣ်ဝဲနၢမူနၢဆှီနၤဧၢ, တဲတၢ်ပိၢ်န့ၣ်န့ၣ်. တဘျီညါန့ၣ်န့ၣ်န့ၣ်နီၤ ဖုသးပှၢ်န့ၣ် မုၢ်ဘၣ်လီၤဒ်လီၤအီၣ်တကူအီတကူဝဲမ့ၢ်နၤဧၢ. ဖိဒိၣ်, အဝဲဒုးဒီးမၤတဘၣ်ဘၣ်နီၤ ဖုတဲ, မုၢ်ဟါလံ ပဒူပတဝီဒုးဒီးပှၤမံဆိက့လီၤအဃိန့ၣ်န့ၣ်နီၤ, နမ့ၢ်မံဒီး မ့ၢ်မၤကဲမ့ၣ်အူဒီးမၤကဲ, မ့ၢ်မၤပံမ့ၣ်အူဒီးမၤပံအီၤ, ဖုဒုးက့ၤမံလၢဒၢးကိဒၢးပူၤလီၤ. တဘျီန့ၣ်န့ၣ်ဒီး ခံဂၤန့ၣ် ယၤတဘၣ်ဘၣ်နၤဧၢ, လၢဒူလၢတဝီတမှံၤတပျီၤမ့ၢ်ဟဲဒီး ပှၤအူကလံၤတဲသကိးတၢ်ဖးယံာ်ဖးယံာ်အံၤဒီး မုၢ်တဟါဂ့ၤဒ်ဒီး ဒူဖိတဝီဖိအဂုၤအဂၤ ဘှ့ၣ်ကၠီ ဖုသးပှၢ်သ့ၣ်က့ၤနုာ်လၢခါပူၤဒီးဖံသးပှၢ်ဒီးမံ. တဘျီန့ၣ် မိၤဆိဆၣ်အံၤအပၢ်မိၤဆိယိာ်န့ၣ်နီၤ ဒီးအပုၢ်ဒီးယၤတဘၣ်ဘၣ်, လဲၤဟးဖှံလဲၤဟးဃၢလဲၤကနၣ်ကွၢ်တၢ်တပျၢ်လၢတဝီဃၢၤထံးန့ၣ်, တၢ်တလီၤတိၢ်လီၤဆီနီတမံၤဘၣ်. ဘၣ်တဘၣ်ပှၤမၤမံပှၤဒံၣ်ပှၤဖိဒီး မ့ၢ်ဂီၤခီပှၤဂီၤဒီးဂီၤ, ပှၤလဲၤလၢဃုာ်လၢသံၣ်ဒီးနီၤ. တဘျီန့ၣ် ဟဲက့ၤထီၣ်ဝဲလၢဟံၣ်ပူၤန့ၣ် ခံဂၤန့ၣ် ဖဲဖးကပူၤန့ၣ်နီၤ, တီၢ်လီၤခိၣ်ဒၣ် ကမံတစဲးနၤဧၢ တဲဝဲ, မ့ၢ်ဒ်သိးဖါပျံၤန့ၣ်နီၤ ပဝၤ ဘၣ်ဒီးလီၤဘှံးလၢလီၤတီၤဒီးမုၢ် မၤသးဒ်သိးလၢ မဟါဒီးမံဘၣ်တဘျဲဘၣ်ယဲ ပှၤတၢ်တကိးထီၣ်ဒီးကၠိဖိဒီးမံက့ၤလီၤနၤ တဲဒၣ်ပိၢ်န့ၣ်. မၤသးလၢမိၤဆိယိာ်န့ၣ်နီၤ ဘံၣ်မဲာ်နာ်က့န့ၣ် တမံဘၣ်နီၤ ပှၤပလၢၢ်ဘၣ်ဝဲလီၤဆီမးနီၤ တဝီတဖျၢၣ်အံၤ, မ့ၢ်ဂဲၤအီၤဒီးကဘၣ်ဒီးအကျိလီၤ ယၤဝဲမ့ၢ်တဂဲၤအီၤဘၣ်ဒီးတဂဲၤဘၣ်န့ၣ်, ပှၤမုၢ်နၤယီၤထီၣ်တဘျီန့ၣ်န့ၣ်, တၢ်တဲလါကပီၤပူၤက့ပူၤခီက့နၤ တၢ်စူၤလီၤသီနာ်က့န့ၣ် မၤသးလါဒီးကပီၤပူၤထံၣ်ပူၤထံၣ်ယဲ, လီၤဝါဒံးလၢနထံၣ်လၢထံၣ်ဒီးယမးနီၤ. မိၤဆိယိာ်န့ၣ်ကွၢ်ဝဲန့ၣ် ဖဲလီၤဝါဒံးတၢ်ဒုးကလၤဖျါမးနီၤ, ဖုသးပှၢ်ဒီးဖံသးပှၢ်မံဝဲအလီၢ်န့ၣ် အဒုးကလၤန့ၣ် ဆဲးကီးသးလၢအဝဲသ့ၣ်မံခီၣ်ထံတၢ်ဃၢၤထံတစဲး, ပှၤဘီၣ်သိၣ်ဖးဒိၣ်ခံဒုဒုးကလၤန့ၣ်, ဆ့ၣ်နီၤမၤမွဲကဒဲး. တဘျီန့ၣ် မိၤဆိယိာ်ယၤတၢ်ကွၢ်နၤ, ဟဲနုာ်တၢ်ဘၣ်ကြီလၢဘီၣ်သိၣ်တဝီမ့ၢ်ဝဲလဲၣ်. ကနၣ်ထံတၢ်နီၤ ကလၢထီၣ်ကျိဃဲ, ကွၢ်ဝဲအပုၢ်ဒုးမံတကိးဃုာ်ဝဲဘၣ်. လီၤမ့ၢ်ဝါဒံးထံထံဒီး ဖျါထီၣ်ဝဲဒၣ်ဘီၣ်သိၣ်ဒုးကလၤခံဒုန့ၣ် တပျၢ်ဖိန့ၣ် ကနၣ်ဝဲတၢ်ခီၣ်လီၢ်သီလံ လၢကပံာ်ကျါဟီၣ်ခိၣ်လိၤန့ၣ် ပြူပြး ပြူပြး ပြူပြး, ကွၢ်လီၤဝဲန့ၣ် ဒူဖိတဝီဖိတဝီၢ်န့ၣ်န့ၣ် မဲာ်လီၤစဲးခီလီၤစဲး, မဲာ်ချံအိၣ်မးဖးဒိၣ်ဝါဝါ တဖျၢၣ်တဖျၢၣ်. တဘျီန့ၣ်န့ၣ် ဘၣ်ဃးလၢမိၤဆိယိာ်န့ၣ်နီၤ ခွဲးဝဲအပုၢ်ဒ့ကယီဒီးဖိနီၤ, အပုၢ်န့ၣ်နီၣ်ထီၣ်သးနီၤ တၢ်ကမၤသီၣ်အကလုၢ်နီၤ အကၠီန့ၣ်ပဲာ်တံၢ်ဝဲအကိာ်မးနီၤ, ကလၢထီၣ်လၢနကျိန့ၣ်ကၠီဒဲး, အဝဲဒုးတၢ်ဖံးတၢ်မၤကစးထီၣ်လီၤ. တဲမၤတကတၢၢ်ဒုးဘၣ်နီၤ ဖုသးပှၢ်ဖံသးပှၢ်န့ၣ် ထူတံၢ်ဝဲတရဲၣ်ဖူထီၣ်ဝဲန့ၣ် ဘီၣ်သိၣ်ခံဒုတပြံဘၣ်. မိၤဆိယိာ်နာ်က့န့ၣ် ထူဝဲဒၣ်မ့ၣ်အူခံန့ၣ် ဖျိးဒံးလီၤန့ၣ် ကဲထီၣ်ဝဲယ့ၢ်လီၤနၤ, တၢ်တဲဒၣ်ဒဲနာ်က့ဒဲဃ့ယါန့ၣ်န့ၣ် တၢ်စူၤခါနာ်က့ တၢ်က့ညူၣ်က့ညၣ်အိၣ်ကဲနီၤ ပှၤပာ်ဝဲဒၣ်ဒီးဆီခုၣ်ဆီဃး ကဲတၢ်ပျီၤထီၣ်ဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် ထူလီၤပှီၢ်ဝဲဒဲဖဲန့ၣ် စံၣ်လီၤဝဲလၢတဝီကတီၢ်ထံးဒီးစံၣ်လီၤနၤထံၣ်ညါန့ၣ်, ဝံၣ်လၢလီၢ်ခံန့ၣ် တၢ်လူၤဖးဖှိးလံနၤဧၢ တဲဒၣ်ပိၢ်န့ၣ်, တၢ်လူၤဒီးလူၤ ကံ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  ပှၤ လူၤမ့ၢ်ချ့ လူၤမ့ၢ်ချ့ ဖိသ့ၣ်လံသ့ၣ်ဧၢ, တီဘၣ်ဘၣ်ခူ တီဘၣ်ဘၣ်ကညီဘၣ်ယံာ်လံ, ဝံၣ် ဖဲန့ၣ်န့ၣ် ဖါပျံၤန့ၣ် ဖုသံပျီၢ်ဂီၤနီၤ, ဟုဘ့ၣ်ဟုသးမးဝံၤဝဲတလၢာ်လၢၤဘၣ်. ပာ်လီၤဖဲလၢမီၤလၢကျိဒီး ဘျဲအံၤပှၤသၣ်တစဲးတမှဲလီၤ ကံထံၣ်ညါန့ၣ်, ကံကံကံန့ၣ် ကံဝဲဒၣ်အကၠီန့ၣ် ဘူးဘူးလီၤနၤ တဲဒၣ်ပိၢ်န့ၣ်, ကံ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  ဒီပုၢ်ဝဲၢ်ခွါခံဂၤန့ၣ် ခီၣ်ဘၣ်တိၢ်ဝဲ ခီၣ်ဘၣ်ကွၢ် ယၤတဘၣ်လီၤတဲာ်ဖဲတၢ်ပူၤဒီး သးပ့ၤနီၣ်ဝဲသးခံဂၤဒဲးဖဲန့ၣ်န့ၣ်, ခိၣ်ထံးနၢ်ထံးအဘၣ်ဒီးကြီပှၤထုဧါနီၤ. ပှၤတဘျီန့ၣ်န့ၣ်နီၤ တၢ်တဲဒၣ်လၢ နီၣ်ထီၣ်က့ၤအသးနၤဧၢ, လၢမိၤဆိယိာ်န့ၣ်မ့ၢ်နီၤ, နီၣ်ထီၣ်က့ၤအသးန့ၣ် တၢ်ကၢတံၢ်ဝဲအီၤဖဲ သ့ၣ်ခီၣ်ထံး တဲဒၣ်ဖိန့ၣ်, ကွၢ်ဝဲလၢအပုၢ်ဂၤဒုးတထံၣ်လၢၤဘၣ်နၤ, လၢမ့ၣ်အူပိၢ်ကပၤန့ၣ်န့ၣ် ပှၤကမၤသံအီၤလီၤနီၤ, ပှၤဟဲကၠီၣ်လၢနီၣ်တုၢ်နီၣ်ဆဲး, ပှၤကကၣ်အီၤယါန့ၣ် ယတဘၣ်ဘၣ်နီၤ, ပှၤကစၢ်န့ၣ်မဲာ်ထံလီၤမၤတဘိတဘိနီၤ, ကွၢ်ကၠိဝဲဒၣ်အကၠီန့ၣ်မ့ၢ်နီၤ. တဘျီန့ၣ် မိၤဆိယိန့ၣ်နီၤ ထၢၣ်အမိၢ်ဒုးထံၣ်လၢၤဘၣ်, ကွၢ်ဝဲ, ကွၢ်ဒီးသ့ၣ်ခံသ့ၣ်လါလၢအံၤဘျးလၢန့ၣ်ဘျးထံၣ်လၢၤဘၣ်နီၤ, အပုၢ်ဒုးပှၤကမၤသံလီၤ, ပှၤကၢဂၤခံဂၤဒဲးလီၤဒီးစုဒီးခီၣ်. တဘျီန့ၣ် မိၤဆိယိန့ၣ် ထံၣ်ဝဲအထၢၣ်နၤဧၢ, လၢဖုသးပှၢ်တကူပလီၢ်န့ၣ်န့ၣ် အကပၤန့ၣ် ပာ်လီၤဝဲဖဲအခီၣ်ထံးဖဲန့ၣ်န့ၣ်, ပှၢ်အဖိလံၤကနၣ်ကလုၢ်ပြးနၤဧၢ, ဖုသးပှၢ်တကူပလီၢ်န့ၣ်, မ့ၢ်သးအိၣ်မးဟ့ၣ်ယုၢ်ကလး မၤသးသီၣ်အပျိၢ်န့ၣ် တကူဒိၣ်ဒိၣ်ဒ်သိးလၢမဟါကၢဘၣ်. တဘျီန့ၣ် မိၤဆိယိန့ၣ် ကွၢ်ထံဝဲအထၢၣ်နၤဧၢ, ဘၣ်ဒီးပှၤအံၤဒုး တၢ်ဂ့ၤတၢ်ဝါကအိၣ်ကၢ်သၢနီၤ, ကွၢ်ထံဝဲအထၢၣ်နၤဧၢ, ကွၢ်ထံ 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 ကွၢ်ထံအထၢၣ်နၤဧၢ, ဖုသးပှၢ်မ့ၢ်ကွၢ်ဃီၤဘၣ်အီၤန့ၣ် အဝဲဒၣ်ဘံၣ်တံၢ်အမဲာ်ဃဲ, ဖုသးပှၢ်မဲာ်မ့ၢ်ကဒၢန့ၣ် အဝဲကွၢ်ထံကဒီးဝဲအထၢၣ်နၤဧၢ. တဘျီန့ၣ်န့ၣ်န့ၣ်နီၤ ကွၢ်ထံကွၢ်ထံတကၠိၢ်ဖိန့ၣ်န့ၣ် မၤလံနၤဧၢ, လၢသ့ၣ်ခံလၢဝၣ်ခံလၢဝၣ်လိၤလၢသ့ၣ်လိၤန့ၣ် တၢ်အုးတဝီၢ်ဒီးမ့ၢ်အိၣ်ဖဲလဲၣ် တဲတဘၣ်ဘၣ်နီၤ. ဟဲညါမးန့ၣ် လၢအံၤဒုလၢန့ၣ်ဒု လၢအံၤဒုလၢန့ၣ်ဒုနီၤ, အလိၤန့ၣ်အိၣ်မးဒီး ပှၤတဲဒၣ်ပှၤဘံနီၣ်ဒီးဆ့ဧါ, ပှၤဘံနီၣ်ဒီးအဝဲထဲဧါနီၤ, မိၤဆိယိအပှၤမ့ၢ်နီၤ, အပျဲၢ်မ့ၢ်နီၤ. ဟဲဘျီန့ၣ် ထီၣ်လၢသ့ၣ်ခံလီၤလၢသ့ၣ်လါ, ဟဲတဒါဟဲဖီဝဲဒၣ်ဖုသးပှၢ်စ့ၢ်န့ၣ်မဲာ်န့ၣ်မ့ၢ်နီၤ. တမ့ၢ်လၢတၢ်အုးဖးဒိၣ်ယိာ်ဘၣ် တၢ်အုးဖိ တၢ်အုးဂီၤခံလီၤမ့ၢ်နီၤ. တဘျီန့ၣ် ဟဲပျ့ၢ်လၢမိၤဆိယိအထၢၣ်နၤဧၢ, ဟဲပျ့ၢ်တဘျီန့ၣ် ဟဲက့ၤကွံာ်ပာ်လၢဖဲမိၤဆိယိအခီၣ်ထံးနၤ. တဘျီန့ၣ် မၤတံာ်တာ်ဝဲဒၣ်ဘၣ်လၢ ဖုသးပှၢ်သ့ၣ်တဖၣ်န့ၣ်မ့ၢ်နီၤ, ကမၤသံက့ၤဝဲဒၣ်ဖးပျံၤဒီးမၤတချုးလၢၤဘၣ် ဖးပျံၤဖးပျ့ၤန့ၣ် တၢ်အုးတဝီၢ်န့ၣ် ဂဲၤအီၤဖိဖီအမဲာ် မၤဒံၣ်မၤဒၢၣ် မၤဒံၣ်မၤဒၢၣ်ဝဲန့ၣ်, တမ့ၢ်မၤသံအီၤယံၣ်ဘၣ် မၤတနၢၤယံၣ်ဘၣ်မ့ၢ်နီၤ, တၢ်အုးဒီးဆံးလီၤ. အဝဲသ့ၣ်ဖီၣ်တၢ်ဖျ့ဝဲတၢ်အုးန့ၣ် ဖီၣ်ကွံာ်လီၤ ဖီၣ်ထိၣ်ထံးဝဲန့ၣ် တဘျီညါန့ၣ်န့ၣ် လူၤအ့ၣ်လူၤဖီဝဲနီၤ, လိၣ်သးလၢဘီၣ်သိၣ်တဲဝဲဒၣ် ဖုသးပှၢ်န့ၣ်မ့ၢ်နီၤ, ဒီးဖံသးပှၢ်န့ၣ်. တဘျီန့ၣ် မိၤဆိယိၤဒုးန့ၢ်ထီၣ်ဝဲအထၢၣ်န့ၣ် ထုးထီၣ်ဝဲဒၣ်အဒီဖိတဘ့ၣ်နၤဧၢ, အ့ၣ်ဂ့ၤမးတဲဒၣ်, သွဲၣ်တဲာ်ဝဲဒၣ်အစုခီၣ်ဝံၤတဘျီန့ၣ် ကွၢ်ဝဲဒၣ်ဖဲ တၢ်အုးဒီး ဘီၣ်သိၣ်တဝီၢ်န့ၣ် အ့ၣ်လိာ်သးပ့ပုၢ်ပာ်အဆၢကတီၢ်န့ၣ်မ့ၢ်နီၤ. မၤသးဒ်သိးမိၤဆိယိၤန့ၣ်နီၤ တၢ်တဲဒၣ်လၢ လဲၤတဖိဝဲလၢအပုၢ်နၤဧၢ, သွဲၣ်တဲာ်အပုၢ်စုခီၣ်ဝံၤ နၤဖီထီၣ်ကျိ ယၤဖီထီၣ်ကျိ နၤဖီထီၣ်ထၢၣ် ယၤဖီထီၣ်ထၢၣ်တ့ၢ်ညါန့ၣ် ခးပိထီၣ်ကျိနၤဧၢ, ခးဝ့ၤခးဝီၤဖဲန့ၣ်န့ၣ် တၢ်တဲဒၣ်ဖိန့ၣ် ပှၤဘီၣ်သိၣ်တဝီၢ်န့ၣ် စံၣ်လၢအံၤဒုလၢန့ၣ်ဒု ကညီၤကိးပသူကိးပသီလၢအံၤဒုလၢန့ၣ်ဒုဒီး လီၤမၢ်ဝဲဒၣ်ဖဲန့ၣ်လီၤ. တပျၢ်ဖိန့ၣ်န့ၣ်နီၤ တၢ်တဲဒၣ်ဖိန့ၣ် ဒီပုၢ်ဝဲၢ်ခွါခံဂၤန့ၣ် ပှၤတထံၣ်လၢတၢ်အုးတဝီၢ်န့ၣ်ဘၣ်နီၤ, မ့ၢ်က့ၤဖဲလဲၣ်လဲၤဖဲလဲၣ်ယၤတဘၣ်ဘၣ်. ဖဲန့ၣ်ဖးပျံၤန့ၣ် ကးဝဲအကၠီန့ၣ်နီၤ, ပှၤတၢ်အုးတဝီၢ်ဒုကၠီနီၤ, မ့ၢ်တၢ်အံၤက့ၤက့ၤဖဲလဲၣ်လဲၤက့ၤဖဲလဲၣ် မ့ၢ်ဘီၣ်သိၣ်အသံလၢာ်လံဧါသၢ တဲတရီယဲန့ၣ်တဂ့ၤ, တၢ်တၢ်အုးဆၢဖျဲးမးတဲဝဲဒၣ်, မ့ၢ်လိၣ်ဘၣ်အဆၢကတီၢ်န့ၣ်ကိးန့ၣ်လီၤ. ဖဲန့ၣ်န့ၣ် မိၤဆိယိၤဒီးအပုၢ်ဖးပျံၤန့ၣ် ထီၣ်ဝဲလၢသ့ၣ်ခံနၤဧၢ, ဃုဝဲသ့ၣ်လၢထီၣ်မံဝဲဘၣ်ဘၣ်တခိၣ်န့ၣ်, ပှၤမၤသးတၢ်စူၤဝဲန့ၣ် သ့ၣ်အိၣ်ဒီးတၢ်စုၣ်ကၠီစုၣ်ကၠီဒီး မၤသးဒ်သိးပကၠီလီၤထူးတၢ်တီၤတၢ် တမုာ်ဒိၣ်ဒိၣ်ဘၣ်နာ်က့ဒီး တသ့တဘၣ်ဘၣ်လီၤမးနီၤ. အိၣ်ကနၣ်ဝဲဒၣ်ဒီပုၢ်ဝဲၢ်ခွါခံဂၤန့ၣ်, အိၣ်ကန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 ၣ်တၢ်တပျၢ်ဖိ တၢ်တလီၤတိၢ်တၢ်တလီၤဆီလၢၤက့ဘၣ် တဲတၢ်ပိၢ်န့ၣ်, တဘျီဃီန့ၣ်န့ၣ် မိၤဆိယိၤန့ၣ် တဲန့ၢ်ဝဲပုၢ်ဖးပျံၤန့ၣ် ပှၢ်ပုၢ်ဧၢ, ဖဲမနၤဒုးမၤသးနမံဘၣ်တစဲးနၤ, ကၠီဒုးမံနီတစဲးဒံးဘၣ် ကၠီကဝံၤလီၤခိၣ်ဒီးမံစဲးနၤဧၢ, မၤသးလီၤဘှံးညီစဲးဒီး မုၢ်ဒုးတဝါဒုးတဝါဒံးတဝါယဲဘၣ်, အိၣ်ယၤ ကၠီနမ့ၢ်မံဒီးယကခိးတၢ်. ဖးပျံၤန့ၣ် ခိးဝဲဒၣ်ဆၢကတီၢ်ဒီးအကၠီပကိးလၢမိၤဆိယိၤန့ၣ် မံအိၣ်ဘှံးမံအိၣ်သါဝဲဖဲန့ၣ်လီၤ. ပှၤတၢ်တဲဒၣ်လၢ ဖးပျံၤခိးတၢ်ဆၢကတီၢ်န့ၣ် ကွၢ်လီၤဝဲဒၣ်လၢသ့ၣ်ခီၣ်ထံးနၤဧၢ, မၤသးထံၣ်လၢတၢ်အုးတဒုနၤ, ဟးပၠးတူကျဲ တူကျဲမၤသးအစုဒ့န့ၣ်ဆါတပၤ ခီၣ်ဒ့ဆါတပၤယါန့ၣ်မ့ၢ်နီၤ, မ့ၢ်အဆံၣ်အထွဲအဒုးယၤတဘၣ်ဘၣ်. ကွၢ်လီၤဝဲန့ၣ်လီၤ တၢ်လိၣ်တၢ်မၤစၢၤန့ၣ် ဝံဝါအစု မၢဖးပျံၤန့ၣ်လဲၤလီၤမၤစၢၤမ့ၢ်နီၤ. ဖးပျံၤန့ၣ်ကလဲၤလီၤလီၤနီၤ, ပှၤနီၣ်ထီၣ်ဘၣ်ဝဲလၢ အကၠီန့ၣ်မၢလီၤပိၢ်လီၤထွဲအီၤက့နီၤ တချုးမံမုၢ်ဂီၤန့ၣ်, ကဲပုၢ်ဒ့ပျ့ၤဧၢ, အဝဲဒုးတမ့ၢ်လၢဖိဒံတမ့ၢ်လၢဖိသၣ်ဘၣ်, တဲနၤတထံၣ်လီၤ ယမံဆၢကတီၢ်န့ၣ် နမ့ၢ်ထံၣ်တၢ်လီၤတိၢ်လီၤဆီဒ်လဲၣ်ဒ်လဲၣ်ဂ့ၤ တဘၣ်စံၣ်လီၤတဂ့ၤ. တဘျီန့ၣ် ဖးပျံၤတစံၣ်လီၤယဲဘၣ်နၤဧၢ, တၢ်အုးဒုန့ၣ်ဒုးအိၣ်လၢသ့ၣ်ခီၣ်ထံးန့ၣ် ပှၤမၤသးဒ်သိးတၢ်စူၤဘၣ်အီၤ တၢ်ချံၣ်ကနီၤနီၤကရဲၣ်ရဲၣ်လီၤသးကညီၤရၣ်တဲဒၣ်ဖိန့ၣ် တပျၢ်ဖိန့ၣ် ဖးပျံၤန့ၣ်ကလဲၤလီၤလီၤ, ဒီးနီၣ်ဘၣ်ဝဲအကၠီတၢ်ကတိၤလီၤတလဲၤလီၤက့ဘၣ်နီၤ. တၢ်အုးတဒုန့ၣ် ဝၢ်ဒီးစုလံာ်ထီၣ်ဒီးအမဲ အ့ထီၣ်ဒီးအမဲလီၤသးကညီၤနၤ, မၤသးသွံၣ်လီၤပျးထဲထဲ. ဖါပျံၤန့ၣ် ကနၣ်ထံကနၣ်ထံတၢ်န့ၣ်နီၤ ပှၤကွၢ်ဝဲလၢ အကၠီန့ၣ်န့ၣ် မၤသးမံဒီးနၢ်လီၤဖးယီၤလံဒီး သးကညီၤဘၣ်ဝဲ တၢ်အုးမုၢ်ကၢၤဒီးမၤစၢၤပှၤဒီး ပကမၤစၢၤက့ၤအီၤက့ၤ တဲဝဲ. ဖဲကလဲၤလီၤဝဲအဆၢကတီၢ်န့ၣ်နီၤ ဖါပျံၤကွၢ်လီၤထံဝဲတၢ်အုးတနၤ မၤသးဒ်သိးလီဝါဒံးထံထံန့ၣ် အမဲာ်သၣ်န့ၣ် တလီၤဂာ်ဒ်သိးလၢလိၣ်တၢ်မၤစၢၤဘၣ်နၤဧၢ, မဲာ်သၣ်အိၣ်မးဟဲယုာ်နီၤ, အမဲန့ၣ်တလီၤတၢ်အုးမဲယဲၢ်ဘၣ်, မဲထီရၤ တဲတၢ်ပိၢ်န့ၣ် ဖါပျံၤကၠီထံသးနၤဧၢ, ဖါပျံၤကဟဲက့ၤမီဒီးခိၣ်န့ၣ် ဖဲအကၠီအမံဖီခိၣ်န့ၣ်နီၤ ပှၤဂုၢ်သီဂုၢ်မတၤဟဲလီၤတဘိ, တၢ်တဲဝဲလၢဂုၢ်အၢနီၤ ဂုၢ်မတၤယၤတဘၣ်ဘၣ်. အဝဲဒုးမ့ၢ်အ့ၣ်ဘၣ်ကၠီဒုး ကၠီသံလီၤနီၤ မၤတဘၣ်ဘၣ်. ခွဲးတံၢ်ဝဲအကၠီနၤဧၢ, ဝံၤဝဲအကၠီဘ့ၣ်နၤဧၢ, ဟဲလီၤဒီးဘူးထီၣ်လံ. ပှၤကၠီတဂၤန့ၣ် မ့ၢ်တၢ်လိၣ်သးဒ်လဲၣ် တဲတဘၣ်ဘၣ်နီၤ, တၢ်ပၢထီၣ်ဘၣ် အပုၢ်န့ၣ် ခွဲးတံၢ်ခွဲးတံၢ်အီၤနာ်က့န့ၣ် ဖါပျံၤပညိၣ်လီၤဝဲကျိဘၣ်ဃးလၢ ဂုၢ်တဘိန့ၣ် လိၤလိၤဒီးအတီၤဖၢန့ၣ်မ့ၢ်နီၤ. ဖါပျံၤကျိပအိၣ်ထီၣ်ထံၣ်န့ၣ်န့ၣ် ဂုၢ်တဘိန့ၣ်ဒုးဘၣ်ဝဲအတီၤဖၢဒီး ကါတူာ်ထီၣ်တဲာ်ဖဲန့ၣ် လီၤတဲာ်ဝဲလၢသ့ၣ်ခီၣ်ထံးန့ၣ် ပြိဖူးဖဲန့ၣ်န့ၣ် ဘၣ်ဃးလၢမိၤဆိယိာ်န့ၣ် ပှၢ်ဖုးသံပျီၢ်ဂီၤမးယ့လီၤ. အ့ အ့ ဒီးဖါပျံၤဒီးနခးဒၣ်ဒီး နၢ်ကလုၢ်ကတဲာ်ဖးမးတီတီ မံခီၣ်ထံး ပှၢ်ကၠီဧၢ, ခးနးဂုၢ်သီဧါ ဂုၢ်မတၤလၢန့ၣ်န့ၣ် ဂုၢ်အၢ, မ့ၢ်အ့ၣ်ဘၣ်နမုၢ်ကၢၤဒုးနသံဝဲယိာ်, နကဲထံၣ်ဘၣ်လၢနဖိမုၣ်တဃ့ဝဲလဲၣ်. ပှၢ်ပှၢ်ပှၢ် မ့မ့ၢ်နတၢ်အံၤဒုးတၢ်ဘျုးလီၤပုၢ်ဧၢ, ကွၢ်လၢသ့ၣ်ခီၣ်ထံးလၢန့ၣ် နတၢ်အုးဖိဧါ မ့ၢ်လိၣ်တၢ်မၤစၢၤလၢန့ၣ်. မိၤဆိယိာ်ကွၢ်လီၤထံၣ်ဘျီန့ၣ် တၢ်အုးဖိဝဲလဲၣ်နီၤ, လၢလွံၢ်ခီခီန့ၣ် ဘီသိၣ်ဖးဒိၣ်တဒု ပြံဒုဘၣ် မၤဒ်သိးသုးကကၠီထီၣ်အသးကယီကယီကညီၤဝဲဒ်သိးပှၤတစံးနၢ်တၢ်ဘၣ်ယၤန့ၣ်မ့ၢ်နီၤ, ကညီၤဝဲကြီကြီ, ဟးတလၢယံၤထီၣ်ကဒီးဝဲသ့ၣ်န့ၣ်မ့ၢ်နီၤ. မ့မ့ၢ်ဘၣ်ဃးလၢဖါပျံၤန့ၣ် ဖုးမၤဆၢဖုး, မုၢ်ကဘူးကလဲၤလီၤဟီဒီးကၠီဒိၣ်, ပှၤတၢ်အံၤ ပှၤမ့ၢ်တထံၣ်ဂုၢ်တဘိဘၣ်ဒီးလဲၤလီၤဖုးဒုးသံ မ့မ့ၢ်ယၤဒုး, အကၠီဒီးပှၤတမ့ၢ်လၢဖိဒံတမ့ၢ်လၢဖိသၣ်ဒီးနီၤ တဲနၤဘၣ်ဃးလၢပှၤတၢ်သိၣ်တၢ်သီဒီးနီၤ နယၤဘၣ်လီၤဒီး, တမံၤတမံၤဒုးဒီး ပကအိၣ်ဝါက့ၤမုၢ်ယါအံၤလီၤ, မံတန့ၢ်ဂ့ၤတန့ၢ်လၢၤဘၣ်. ဘီသိၣ်တဒုန့ၣ်နီၤ သီၣ်ယံၤထီၣ်ယံၤထီၣ်ဒီး အဝဲသ့ၣ်ဒီးဘှ့ၣ်ယံၤလီၤနီၤ. အခီၣ်လီၢ်န့ၣ်သီလၢပှၢ်ဒိၣ်ပှၢ်ယိာ်, လၢဂီၤဒုးဘၣ်လူၤဖးကွံာ်လၢဒုလီၤ တဲဒၣ်, ပှၢ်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  မၤတသ့ဘၣ်, တၢ်အံၤတၢ်အံၤတၢ်အံၤတစံးနၢ်ဘၣ်ဘၣ်ဘၣ်ဒီး, ကိးညါမုၢ်ကီးတအ့ၣ်သံဆိနၤဘၣ်. ပှၢ်တအ့ၣ်သံဝဲတဲတဂ့ၤ ကၠီဒိၣ်ဘူးကတူၢ်ဖိသးဂုၢ်ဖီ ကကၢ်သံသိသးယါန့ၣ်, အယၤ တမံၤတမံၤဒီး ပအိၣ်ဝါက့ၤမုၢ်လီၤ တဲဒၣ်ဖိန့ၣ်, ဖဲလၢမုၢ်ဘူးကဝါထီၣ်တစဲးတမှၢန့ၣ် အိၣ်မးသးလၢကစၢၢ်လူၢ်ဒီခိၣ်တၢ်လူၢ်တြီလီၤတစဲးဒီး နၢ်ဟူဝဲကဒၢကဒၢသီၣ်တစဲးလၢၤက့ဘၣ်နီၤ. လၢထံဝၣ်ဘးခိဖဲမဟါကမံဝဲတဘူးတယံၤန့ၣ် ကျိပိၢ်ဒ်သိးကဒၢကဒၢတထံၣ်ခံထံၣ်နၤဧၢ. ဘၣ်ဃးလၢမိၤဆိယိာ်န့ၣ် တဲန့ၢ်ဝဲအပုၢ်န့ၣ် ပှၢ်လၢဂီၤဒုးဆိကမိၣ်ဒုး ကလဲၤကွၢ်စူၣ်ကွၢ်ညီတဘျီ ဖဲထံကျိဝၣ်န့ၣ်မ့ၢ် ပုၢ်ဧါဝဲၢ်ဧါ မ့ၢ်ပှၤကလုာ်လၢအဂၤ မ့ၢ်ဃုအီၣ်ဃးအီၣ်အိၣ်က့ဧါနီၤ တမံၤတမံၤဒီး ပဃုသ့ၣ်ညါထီၣ်မူတကိးယၤ မိၤဆိဒီး ဖါပျံၤဒီးတၢ်မိၣ်သးဟဲက့ၤဝံၤအခိၣ်ဒီးဟဲက့ၤလံ. တၢ်မ့ၢ်ပိာ်ဒီးအကၠီခံဒီး တၢ်အံၤကစၢ်ဝါခိၣ်ဝါနၢ်ဒီး ပိာ်လီၤနီၤ. ဒီးပတဲလၢအဖုၣ်န့ၣ်တုၤလၢမုၢ်ဝါထီၣ်န့ၣ်နီၤ ဒီပုၢ်ဝဲၢ်ခွါခံဂၤန့ၣ်န့ၣ် တဲတကိးပအိၣ်တကိးဖံးမၤအီၣ်ဝဲဒၣ် မ့ၢ်လၢထံဒုးတအိၣ်လၢၤဘၣ်နီၤ. ဝဲဒၣ်ဃုအီၣ်ဃးအီၣ်ဝဲတၢ်ဖိတၢ်လံၤဖဲန့ၣ် တစဲးတမှဲဒီးကးမံကးသံဝဲဒၣ်န့ၣ် အီၣ်ဝဲဒၣ်န့ၣ်နီၤ မံမံတမံမံဒီးဒ့ၣ်ဖိညၣ်ဖိတၢ်ဒီးတၢ်လၣ် တကွံဒုၣ်တကွံသၣ်မံတနီၤ. တဘျီန့ၣ် ထိလီၤခိၣ်ဖဲထံကျိဖးဒိၣ်အနံၤဖဲန့ၣ်နၤဧၢ, ပှၢ်အိၣ်ဒီးမဲာ်ဝါခိၣ်လၢာ်ပူၤဖျၢၣ်ပူၤဖျၢၣ်နီၤ. လဲၤလီၤဝဲန့ၣ် ထံၣ်ဝဲဒီး အဝဲဒၣ်ပတဲန့ၣ်မးလၢ ညၣ်သံဒ့ၣ်သံအကၠိသ့ၣ်အိၣ်ယံၤမးနီၤ, ဂုၢ်ထံတနီၤနီၤအကၠိ ဖဲဂ့ၢ်ထံမုၢ်ကပၤန့ၣ် လၢဝဲတဆီတဆီကွၢ်ကၠိဝဲလၢဝၣ်ဘးကီနီၤ, တထံၣ်ဝဲတၢ်လီၤတိၢ်တၢ်လီၤဆီဘၣ်နီၤ, ကွၢ်ဝဲကယီကယီန့ၣ်န့ၣ်. တဘျီန့ၣ် ဖါပျံၤန့ၣ် ဖါပျံၤဝဲလဲၣ် မိၤဆိယိာ်န့ၣ် ခးပိၢ်ဝါကျိတထံၣ် ဖဲန့ၣ်လၢဝၣ်ဘးခီနာ်က့ မၤသးမိၤဆိတဒူၣ်အံၤ ဖဲန့ၣ်နီၤ တစှၤဂၤဘၣ်. ကးပၠးဆ့ဂီၤဂီၤကွ့ကွ့ ဝါဝါကွ့ကွ့နီၤ ခးပိၢ်ထီၣ်ကျိတထံၣ်ခံထံၣ်ယဲ အတၢ်ဟဲကွၢ်ကၠိဃီၤဘျီန့ၣ်န့ၣ်နီၤ ကွၢ်ကၠိအီၤလီၤဒုးတမ့ၢ်လၢထီဒုၣ်ဒါလိာ်သးန့ၣ်ဘၣ်နီၤ, အဝဲသ့ၣ်ဟ့ၣ်လိာ်သးတၢ်နံၤကမှံ ဝါကၠိလိာ်သးစုယၢ်ခီယၢ်ခီဒီးတဂၤလီၢ်တဂၤလၢ တၢ်လီၢ်တၢ်ကျဲတဂၤလၢဒူလၢတဝီဒီးထိလီၤခိၣ်ဒီးနၤဖျိးယၤဖျိးနီၤ. တၢ်မ့ၢ်လၢအကူးလၢကဟဲမးဒီး အဝဲသ့ၣ်တၢ်ဘၣ်ထွဲဘၣ်ဃးတိလိာ်သးသ့ၣ်ကအိၣ်မးနီၤ. ဒီးပကတဲဒ်မးလၢမိၤဆိယိာ်န့ၣ်နီၤ တၢ်တဲဒၣ်လၢတဲလိာ်သးဒီးအပုၢ်ဖါပျံၤန့ၣ်မးနီၤ. ကဲပုၢ်ဒါဧၢနီၤ ပုၢ်ဒ့ဧၢ, အဝဲဒုးဒီး ပဆိကမိၣ်ဒီးပကထိလီၤခိၣ် ပကက့ၤလူၤကဒါက့ၤဘၣ်လၢဖုသးပှၢ်ဖုခါဆူၣ်တဘျီ. ပှၤဂ့ၤဒံး ခိးပှၤတသီခံသီဘၣ်ဒီးက့ၤလီၤလၢတဝီပူၤလၢ မ့ၢ်ခိးဝဲန့ၣ် ယၤတဘၣ်ဘၣ်, တမံၤတမံၤဒီးပကက့ၤလီၤကွၢ်ဒံး. ခံဂၤန့ၣ် ဟဲက့ၤထီၣ်ကဒါလၢပှၢ်ဒိၣ်ပှၢ်ယူၤဒီး ဟဲက့ၤဃုဝဲဒၣ်ကျဲဖဲ ကဟဲက့ၤကဒါအံၤဖဲ ကဆီကွၢ်ဘၣ်ဒိဝဲအလီၢ်ဖဲန့ၣ်မ့ၢ်နီၤ. ပတဲလၢဖုဒီး ဟဲက့ၤမံအိၣ်ဘှံးအိၣ်သါလၢကျဲလၢကပိာ်တသီခံသီဒီး တုၤထီၣ်ဖဲကဆီကွၢ်ဘၣ်ဒိအလီၢ်နၤ. တထံၣ်လီၤဝဲဘၣ်လၢ ဖုခါဆူၣ်ဒီးမိၤဆိတၢ်တီၤသ့ၣ်ဘၣ်နီၤ. တၢ်ဆိကမိၣ်ဒီးဘၣ်တဘၣ်ဒီးက့ၤလီၤလၢဒူလၢတဝီလံဧါ ယၤတဘၣ်ဘၣ်. ဘၣ်က့ၤတဲကျၢၤက့ၤဝဲကဆီကွၢ်လၢမၤသးဒ်သိး အဝဲ ကဆီတဒုဒုသံလံနီၤ. ကဆီတဒုဒုဘီၣ်သိၣ်အ့ၣ်တၢ်ဘူးကသံဒီးကွၢ်ဒီး လီၤသးကညီၤဒီးခးသံက့ၤလံ. တဘျီန့ၣ်ဒီးဒီပုၢ်ဝဲၢ်ခွါခံဂၤန့ၣ်နီၤ ပိာ်ထီၣ်လိာ်သးခံဒီးဟဲက့ၤလီၤဝဲကယီကယီနၤဧၢ. ဟဲက့ၤလီၤဝဲကယီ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  မၤသးဒ်သိးလၢဘူးလၢတဝီပူၤလံနီၤ. တၢ်တဝီလၢပှၢ်ပူၤကန့ၣ်လီၤဒီး ဆၣ်ဖိကီၢ်ဖိတၢ်မံၤလၤသ့ၣ်ဟဲလီၤအီၣ်တၢ်အိၣ်က့ၤနီၤ. ဖဲဒူပူၤတဝီပူၤ ပတဲဒ်မးဘူးကတၢၢ်န့ၣ် တၢ်ဖိညီတၢ်ဖိညီန့ၣ်န့ၣ် ဟဲလီၤဃုအီၣ်ဃးအီၣ်အိၣ်လီၤမ့ၢ်နီၤ. ဟဲဖီၣ်အီၣ်ထိၣ်ဧါ ဟဲဖီၣ်အီၣ်ဆီဧါ. ဖဲန့ၣ်တဘျီန့ၣ်န့ၣ်နီၤ ဖါပျံၢ်န့ၣ်နီၤ ပှၤကၠီဒိၣ် ကွၢ်ကွၢ်လၢ ဖံသးပှၢ်တဂၤန့ၣ် အဆီကပိာ်န့ၣ် တၢ်ဖိညီဖဲန့ၣ်ခံဒုထံၣ်ဧါ. မၤသးမုၢ်ဝါတဂ့ၤဒံးဘၣ်ဝဲသ့ၣ်က့ၤလီၤန့ၣ် ဟးကူကၠူ ကူကၠူကူကၠူ မဲာ်ချံအိၣ်မးကပီၤဘှဲၣ်ဘှဲၣ်ဘှဲၣ်နီၤ. ဘျီန့ၣ် မိၤဆိယိာ်ဒီးမၤတဘၣ်ဘၣ်, တၢ်တကလုာ်အံၤန့ၣ်န့ၣ် ပှၢ်ပှၤတြီတပှၢ် ပှၤလူၤတပှၢ် အါတပှၢ် မၤတဘၣ်ဘၣ်, ခးလၢညီဘၣ်. မ့ၢ်ခးဒီးဒူဖိတဝီဖိကဂဲၤထၢၣ် ဖံသးပှၢ်ဆီကလွဲၤခံဘ့ၣ်လၢ်သၢ. တဲဝဲတကတၢၢ်ဒံး ဖါပျံၢ်န့ၣ် ကျိပိထီၣ်လံနီၤ, မၤသးဒီးလူၢ်ချံအဖျၢၣ်အါက့ၤဧါ, ယၤတဘၣ်ဘၣ်နီၤ. ပိထီၣ်ထံၣ်န့ၣ် ဘၣ်ဝဲတၢ်ဖိညီခံဒုဒဲးန့ၣ် ဘၣ်သံပှၤဒီးဖံသးပှၢ်အဆီမိၢ်ပှၢ်တဘ့ၣ်နီၤ. ဝ့ၢ်ဖံသးပှၢ်ကိးပသူ ဟဲလီၤလ့ကွၢ်တၢ်ဒီးကၠိကိးဒၢဒီးမ့ၣ်အူဖးဆါန့ၣ် ဖါပျံၢ် ဖါပျံၢ်ဒီးတဝီသးပှၢ်ခးသံလၢဆီဧါ. မ့ၢ်ဝဲလဲၣ်ဖံ အလဲၤကပုၢ်ဒ့ခးတၢ်ဖိညီ ဘၣ်ဂုာ်ဒီးနဆီဖံဧၢ, မၤတဘၣ်ဘၣ် ကဟဲအီၣ်နဆီတၢ်လီၤ မ့ၢ်တခးဘၣ်နာ်က့န့ၣ်. ဖံသးပှၢ်ပဒူပဒ့ၣ်ပဒူပဒ့ၣ်လဲၤကွၢ်ဝဲ မ့ၢ်နီၢ်ကီၢ်ဒီးတၢ်ဖိညီခံဒုတပြံဘၣ်. မၤတဘၣ်ဒီးယ့ၢ်ဘၣ်, ဖျီၣ်နက့ၤကၠီအီၣ်ဧါဖိဒိၣ်. အီၣ်လၢညီဘၣ်ဖံဧၢ. တဘျီန့ၣ် မိၤဆိယိာ်န့ၣ်နီၤ ဒီးဖါပျံၢ်န့ၣ် ထိလီၤကိၢ်က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် မိၤဆိယိာ်န့ၣ် က့ၤထီၣ်တုၤလၢအဟံၣ်ပူၤဘျီန့ၣ် ထံၣ်ထီၣ်ဝဲအဖိခွါနၤဧၢ, မၤသးဒ်သိး ဖီအီၣ်တ့အီၣ်မၤဂဲၤအီၣ်စၢၤအမိၢ်တၢ်ဧၢ, အမိၢ်န့ၣ်အိၣ်ဖိဆံးယဲန့ၣ်ဒီး မ့ၢ်လၢဝါနၢ်လၢဝါနီၤ, မၤသးဒ်သိးလၢ ဂဲၤအီၣ်ဂဲၤအီၣ်တကဲဒံးက့ဘၣ်. ဖျီၣ်ဖိခွါ နဖုခါဆူၣ်ဒီးမိၤဆိတၢ်တြီၤသ့ၣ်မး နတံၤမိၤဆိတၢ်တြီၤသ့ၣ်ဒီးအပျဲၢ်ဂၤန့ၣ်မး, ပှၢ်ဒီးထိးမံၤညၣ်တဂၤတဝံၤန့ၣ်ကဲလံ. ခိးနၤတပျၢ်န့ၣ်န့ၣ် အထိးမံၤညၣ်ဘၣ်တၢၢ်ဝဲတနီၤဒံး အထံသံးတဂ့ၤဘၣ်ဟးဂီၤတနီၤ, ကစၢ်ပဒူပဒ့ၣ်ရၣ်ရၣ်ဒီး ပှၤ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  ကဆီကွါတဂၤန့ၣ်မး ကဆီကွါတဂၤန့ၣ်ကဲလံ လၢကစၢ်ဒိကစၢ်တဝီန့ၣ် ပၢ်ဧၢ, ဖီလီၤ နတဲက့ၤဝံၤန့ၣ်နတံၤ တၢ်ထိးမံၤညၣ်နလိၣ်ယီၤ လဲၤပာ်န့ၢ်အဝံၤလံ လၢအဒၢးန့ၣ် တဃာ်ဖိက့ၤ, ဝံအါဝံန့ၢ်ယဘၣ်ပၢ်ဧၢ, ဖုခါဆူၣ်သ့ၣ်ဒီးလၢကစၢ်ဂီၢ်ဒီးဝံဝဲဒီး ကက့ၤဆါဝဲလၢကစၢ်ဒူကစၢ်တဝီက့ၤ, အဃိန့ၣ်ဝံန့ၣ်ပှဲၤလီၤ. ဘၣ်လံဖိခွါဧၢ, ဘၣ်လံ ဘၣ်လံ ဘၣ်လံ, တမံၤတမံၤဒီးဖျီၣ်, နဒ့ဒ့မုၣ်ခံဂၤန့ၣ်မး လၢမိၢ်မိၢ်ဂီၤထံးန့ၣ်လၢန့ၣ်န့ၣ် အတၢ်န့ၣ်န့ၣ် အမိၢ်ထီၣ်အ့ၣ်အီၤဘၣ်ဘၣ်နီၤလၢဂီၤခီန့ၣ်န့ၣ်, တဘျီန့ၣ်န့ၣ်နီၤ ဒီဖိမိၢ်ဒီဖိပၢ်တဂီၢ်န့ၣ် သူၣ်ဖှံသးညီဝဲဂ့ၤမးနီၤ. တဲဒၣ်ပိၢ်န့ၣ် ဖုခါဆူၣ်န့ၣ် မၢလီၤပိာ်ဝဲဒၣ် ဆၣ်အ့ၣ်တၢ်ဂ့ၢ်တခါမးနီၤ. ကလဲၣ်န့ၣ်န့ၣ် လါမ့ၢ်ဘူးကလၢာ်ထီၣ်န့ၣ်န့ၣ် ဖဲပတဲန့ၣ်မးလါတကပီၤတဒိၣ်လၢၤဘၣ်န့ၣ်မးနီၤ. ဖုခါဆူၣ်ဒီးမိၤဆိတၢ်တြီၤန့ၣ် ကဟဲထီၣ်ကဒါနီၤ, ကဟဲကွဲဝဲဒၣ်ဒီးအပၢ်မိၤဆိယိာ်န့ၣ်မးနီၤ. လၢကလဲၤအီၣ်သံအီပှၤနီၤ, တၢ်မၤလၢကဘၣ်မၤဝံၤကဘၣ်မၤစဲကအိၣ်တနီၤဒံး ဖုခါဆူၣ်န့ၣ်တဲဝဲဒ်န့ၣ်ပၢ်ဧၢ တဲဒၣ်. ဖုခါဆူၣ်လဲၤဘၣ်ပှၢ်တဘ့ၣ်န့ၣ်န့ၣ် သ့ၣ်ညါဝဲလီၤမး, ပှၢ်တဘ့ၣ်န့ၣ် တမ့ၢ်ပှၢ်ကလီကလးဘၣ်တဲဝဲ. အဃိန့ၣ် တမံၤတမံၤဒီး မၤတဘၣ်ဘၣ်, အိၣ်တ့ၢ်ထံမးတနွံခံနွံဒံး. အဃိန့ၣ် မိၤဆိယိာ်ဒီးအဖိလံၤတဂီၢ်န့ၣ်ဒီးနီၤ ဂဲၤအီၣ်ဂဲၤအီက့ၤဝဲဒၣ်တုၤလၢမုၢ်ဝါတဘျီန့ၣ်နီၤ, လဲၤလီၤအိၣ်ကိးက့ၤဝဲဒၣ်ဖါပျံလီၤ. ဖါပျံအမါတဂၤန့ၣ် ဒီးအ့ကၠိဒီးအ့န့ၢ်ကလးပဲဘီ ဟးဒီးလီၤမၢ်တဘျုးနံၤတဘျုးသီ, ဖိဒိၣ်ဘၣ်ဟဲက့ၤဝံက့ၤလၢ တၢ်ညၣ်မၤကစၢ်လီၤ. ပုၢ်ပှၢ်, နဖိဆံးလံၤဆံးအီၣ်န့ၣ်ယၤတဘၣ်ဘၣ်ယၤ, နဟးတၢ်ဒ်သိးပှၤဖိသၣ်ခွါ ဖါပျံတဂၤန့ၣ် ပှၤမဲာ်ဆံးနါဆံးယဲနီၤ, မၤသးဒီးမၤတၢ်ပိၢ်တၢ်တဲအါယါန့ၣ် အကၠီဒီးမၤတဘၣ်ယဘၣ်, အကၠီဒီးလဲၤတဲနၢ်ပၢၢ်ဝဲဒၣ်ဖါပျံအမါန့ၣ်မ့ၢ်နီၤ, တဲန့ၢ်ဝဲသူၣ်ဘၣ်သီဘၣ်ဝဲ တဲလိာ်သးတၢ်လၢမိၢ်လၢဒီမိၢ်ဝၤဒီးလၢမုၢ်လၢခုၣ်, သုအဲၣ်လိာ်သးသီသီဒီး သုပာ်ကံၢ်ပာ်ကဲလိာ်သး ခဲဘျီတၢ်ပာ်ကူၣ်ပာ်ကဲလီၤစှၤနီၤ, ဖါပျံန့ၣ်တဲန့ၢ်ဝဲဒၣ် ဘၣ်ဃးလၢ ဖါပျံဝဲလဲၣ် မိၤဆိယိာ်န့ၣ်တဲဒၣ်ဖါပျံအမါန့ၣ်မ့ၢ်နီၤ, ဘၣ်ဘျီဘျီလဲၤကလးဖျိလၢ အကၠီဒိၣ် ဆၣ်အ့ၣ်အပၢ်မိၤဆိယိာ်နီၤ, တၢ်မုၢ်ဂၤတဂၤအံၤ ပကတဲန့ၢ်မးလၢ အကိးတၢဒီး ပကပာ်ပတုာ်ဆိဖဲ တၢ်တတီၤအံၤလီၤနီၤ ပုၢ်သ့ၣ်ဝဲၢ်သ့ၣ်နီၤ. ဘၣ်ဃးလၢအကိးခံ လၢမိၤဆိဖးဒိၣ်အဂ့ၢ်န့ၣ်နီၤ မ့ၢ်ချုးတသီခံသီမးဒီးကပာ်လီၤက့ၤန့ၢ်သုနီၤ. ဘၣ်တဲသုလၢတၢ်ဘျုးတၢ်ဖှိၣ်ကိးဂၤဒဲးလီၤ. ကစၢ်ယွၤဆိၣ်ဂ့ၤသုကိးဂၤဒဲး ထံၣ်လိာ်သးလၢတၢ်လၢပျၢၤလၢအသီတယုၢ်နီၤ တၢ်ဘျုး.